တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး လၢမုၢ်တနံၤညါအံၤစ့ၢ်ကီး ပဒိးန့ၢ်ဘၣ်တၢ်မူအသါ, ပဒိးန့ၢ်ဘၣ်တၢ်ဆၢကတီၢ်, ပဒိးန့ၢ်ဘၣ်တၢ်ခွဲးတၢ်ယာ်, မုၢ်နံၤမုၢ်သီလၢကစၢ်ယွၤကတဲာ်ကတီၤဒီးဟ့ၣ်ပဝဲဒၣ်သ့ၣ်တဖၣ်အဃိဒီး ပစံးဘျုးက့ၤကစၢ်လီၤ. ပထံၣ်လိာ်ဘၣ်ပသး လၢဂီၤဒီးကတီၢ်နၣ်ရံၣ်ခဲအံၤ, ဒ်သိးအံၤ လၢဆၢကတီၢ်အံၤန့ၣ်ဒီး မ့ၢ်ဒၣ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤတခီတၢၢ်အဃိစ့ၢ်ကီးန့ၣ်လီၤ. အဃိသတးန့ၣ်ဒီး မုၢ်တဂီၤအံၤတၢ်အဆိကတၢၢ် လၢပဝဲကိးဂၤဒဲး လၢသးတဖျၢၣ်ဃီ ပကစံးသကိးဒုးန့ၣ် မ့ၢ်ဒၣ်ပကဟ့ၣ်သကိးတၢ်လၤကပီၤဆူပကစၢ်အအိၣ်, ဒီးပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် ခီဖျိလၢတၢ်ကတိၤလၢအမ့ၢ်ဝဲဒၣ် နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ဒ်စီၤပီလူးသိၣ်လိပှၤအသိး, ဆိၣ်ဂ့ၤတၢ်တက့ၢ်, ဒီးဆိၣ်အၢတၢ်တဂ့ၤအသိးန့ၣ်, သးအိၣ်ဆၢဂ့ၤဆၢဝါဘၣ်စ့ၢ်ကီး ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်လီၢ်အါတီၤ, တၢ်လီၢ်လၢတဒ်သိးလိာ်အသးဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ ပမ့ၢ်တၢ်ဒ်သိးသိးလၢကစၢ်အပူၤ, ခီဖျိလၢပအိၣ်ပဆိးလၢကစၢ်အပူၤ, ခီဖျိလၢပသုးဘူးပသးဆူကစၢ်အခီၣ်ထံးမဲာ်ညါအဃိဒီး ပမ့ၢ်တၢ်ဒ်သိးသိးန့ၣ်လီၤ. ဒီးပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ကစၢ်ယွၤလၢအမူဝဲလီၤထူလီၤယိာ်တဂၤ, ဘျုးထူးဖှိၣ်ထီၣ်အတၢ်ဆိၣ်ဂ့ၤဆိၣ်ဝါ အလၢအပှဲၤ, အတၢ်အီၣ်ကူအီပှဲၤ, တၢ်ဘၣ်လီၤဘၣ်စးသ့ၣ်တဖၣ်လၢတနံၤညါအံၤ, ဒီးယွၤအတၢ်လၢတၢ်ပှဲၤသ့ၣ်တဖၣ်န့ၣ်, မ်ကလီၤဘၣ်လၢပဝဲယွၤအပှၤမုၣ်ကိးဂၤဒဲးအလိၤ, စးထီၣ်လၢပဝဲဟံၣ်ဖိဃီဖိဒူၣ်ဖိထၢဖိ အဒိၣ်ကတၢၢ်တဂၤတုၤလီၤလၢ ဟံၣ်ဖိဃီဖိဒူၣ်ဖိထၢဖိအဆံးကတၢၢ်တဂၤဒၣ်လဲာ်န့ၣ်ဒီး, မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. တနံၤညါအံၤပသးခုဒိၣ်မး လၢပအိၣ်ဒီးတၢ်ဘူၣ်တၢ်ဘါ, ဒီးတကးဒံးဘၣ် တၢ်ဘူၣ်တၢ်ဘါအံၤမ့ၢ်ဝံၤဒီးပအိၣ်စ့ၢ်ကီးဒီး တၢ်ဒုၣ်တၢ်အီၣ်, ဒီးတၢ်ထုကဖၣ်, တၢ်ရဲၣ်တၢ်ကျဲၤသ့ၣ်တဖၣ်အဃိဒီး ပစံးဘျုးကစၢ်ယွၤ လၢတၢ်ကတဲာ်ကတီၤ တၢ်ခွဲးတၢ်ယာ်လၢပဝဲဒၣ်အဂီၢ်လၢလၢပှဲၤပှဲၤအဃိစ့ၢ်ကီးန့ၣ်လီၤ. မုၢ်တဂီၤအံၤ ဒ်ပစးထီၣ်ဘၣ်မုၢ်တနံၤအံၤဒီး ကစၢ်ယွၤအသိးန့ၣ်ဒီး မုၢ်တဂီၤအံၤပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤစ့ၢ်ကီး ပကစးထီၣ်ဒၣ်လၢ တၢ်ကွဲမုာ်ကစၢ်ယွၤ ဒီးပဟ့ၣ်လီၤအးလီၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. ပဘါထုကဖၣ်သကိး. လၢပှဲၤလၢနၤ ပၢ်သးဘိယွၤဧၢ, နမ့ၢ်ကစၢ်လၢအဂ့ၤကတၢၢ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ပတၢ်သန့ၤအလီၢ်သ့ၣ်တဖၣ် လၢပထံၣ်လၢပပလၢၢ်အီၤသ့သ့ၣ်တဖၣ်ဒုးအိၣ်ဝဲအါမးန့ၣ်လီၤ. ဘၣ်ဆၣ်တမ့ၢ်တၢ်လီၤစိၤဘၣ်, တမ့ၢ်တၢ်ဂၢၢ်တၢ်ကျၢၤဘၣ်, ကဒံကဒါဒိၣ်မးန့ၣ်လီၤ. ဘၣ်ဆၣ်ကစၢ်ဧၢ, နမ့ၢ်ကစၢ် လၢတဆီတလဲဘၣ် ထီဘိတဘိယူၢ်ဃီ လၢပဝဲဒၣ်သ့ၣ်တဖၣ်အဂီၢ်လီၤ. ဒီးနသးတတူၢ်လၢပကတုၤဆူတၢ်ဟးဂူာ်ဟးဂီၤဘၣ်. နအံးထွဲကွၢ်ထွဲပှၤမုၢ်ဆါဆဲးလၢမုၢ်နၤ အဒိၣ်ကတၢၢ်ကစၢ်ဧၢ, ပစံးဘျုးနၤ လၢနဟ့ၣ်ဒံးပှၤလၢတၢ်မူအသါ လၢပကမူဘၣ်ဒံး ပကသါဘၣ်ဒံး ဒီးပကမၤလၤကပီၤဘၣ်ဒံးနၤအဃိဒီးတၢ်ဘျုးဒိၣ်မးန့ၣ်လီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤအစိၤဃၣ်န့ၣ်တက့ၢ်. ပၢ်ယွၤဧၢ, ပဝဲယွၤအပှၤမုၣ်ကိးဂၤဒဲး တဂီၤဘၣ်တဂီၤ ပထံၣ်လိာ်သကိးပသး လၢ Zoom အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, လၢတၢ်လီၢ်ဖဲအံၤစှၤဂၤမ့ၢ်ဂ့ၤန့ၣ်ဒီး အအံၤတမ့ၢ်လၢပတၢ်ဂ့ၤတၢ်ဝါ, တမ့ၢ်လၢပတၢ်မ့ၢ်တၢ်သ့ၣ်တဖၣ်အဃိဘၣ်ကစၢ်ဧၢ, မ့ၢ်ဒၣ်လၢနတၢ်အဲၣ်ပှၤဒီးနတၢ်ဆိၣ်ဂ့ၤတခီတၢၢ်အဃိစ့ၢ်ကီးန့ၣ်လီၤ. ဒီးမုၢ်တဂီၤအံၤဒၣ်လဲာ် ပဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢဂီၤထၢၣ်သၢအတၢ်ဘူၣ်တၢ်ဘါဒ်သိးအံၤအဃိဒီး ပစံးဘျုးက့ၤကစၢ်လီၤ. ပစံးဘျုးကစၢ်လၢကစၢ်ကကတိၤတၢ်ဒီးပဝဲဒၣ်ကိးဂၤဒဲး ခီဖျိလၢကစၢ်အကလုၢ်ကထါအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးန့ၣ်ဒ်သိးပအိၣ်စ့ၢ်ကီးဒီးတၢ်ထုကဖၣ်သကွံၢ်ကညးလၢဘၣ်တၢ်စိာ်ဆှၢထီၣ်အီၤ, ဒီးထုကဖၣ်ဆၢဂ့ၤဆၢဝါလိာ်သကိးပသး ယွၤပကစၢ်ဧၢ, သးကညီၤဒီးတူၢ်လိာ်ဒိကနၣ်ဘၣ်စ့ၢ်ကီးဒ်န့ၣ်တက့ၢ်. ဒီးဒ်န့ၣ်အသိးလီၤ, ပအိၣ်စ့ၢ်ကီးဒီး ယွၤအပှၤမၤသကိးတၢ်သ့ၣ်တဖၣ် လၢကမၤသကိးတၢ် မုၢ်တဂီၤအံၤ ပုၢ်ဒ့မုၣ်မးအ့ လၢအံးထွဲကွၢ်ထွဲဆၢဖီကဟၣ် ဘၣ်သုးကျဲၤတၢ်, ဒီးပညါလၢကဒ့န့ၢ်ပှၤတၢ်မ့ၢ်ဂ့ၤ, ဒီးန့ၣ်အသိးပဝဲလၢကမၤသကိးတၢ်ကိးဂၤဒဲး ကစၢ်ဧၢ, ပဒိးအးလီၤစိနီၢ်ခိနီၢ်သးလၢပဝဲလၢကစၢ်အစုပူၤ, ဃုာ်ဒီးတၢ်ဖိတၢ်လံၤတၢ်ပီးတၢ်လီကစၢ်ဟံးန့ၢ်သါပှၤခဲလၢာ် ပဟ့ၣ်လီၤက့ၤလၢပဝဲလၢကစၢ်အစုပူၤလီၤ. သုလၢ်ဒီးစူးကါဒ်တၢ်ဘၣ်ကစၢ်အသး, ဒီးကမ့ၢ်ဒၣ်ဝဲလၢကစၢ်အလၤကပီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, အဒိၣ်ကတၢၢ် ဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး, လၢသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါကိးဂၤဒဲး, ကဒိးန့ၢ်က့ၤဂံၢ်ဘါအသီ, ကဒိးန့ၢ်က့ၤတၢ်အိၣ်မူအသီ, ဒီးကဒိးန့ၢ်တၢ်ဆိၣ်ဂ့ၤအလၢပှဲၤလၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ် ပတၢ်ဘူၣ်တၢ်ဘါအံၤ ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢအမ့ၢ်အတီ လၢတၢ်အကံၢ်အလဲနီၢ်နီၢ် လၢအဘၣ်ကစၢ်အသးသ့ၣ်အီၤမၤစၢၤန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်, တလၢတပှဲၤစ့ၢ်ကီးဘၣ်. မ့မ့ၢ်တၢ်လၢတၢ်ပှဲၤန့ၣ်မ့ၢ်ထဲဒၣ်ဒီးကစၢ်လီၤ. ယွၤပကစၢ်ဧၢ, ပဒိးအးလီၤက့ၤတၢ်ဘူၣ်တၢ်ဘါတၢ်အဲၣ်တၢ်ကျဲခဲလၢာ်, ဒီးပကွဲမုာ်ကစၢ်အံၤန့ၣ်ဒီး တမ့ၢ်လၢပမံၤဒီးတၢ်တီတၢ်လိၤတၢ်ဂ့ၤတၢ်ဝါအဃိဘၣ်, ထဲလၢခရံာ်အမံၤအဃိလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါသးဝံၣ် လၢပကသးဝံၣ်စံးထီၣ်ပတြၢၤကစၢ်ယွၤ လၢမုၢ်တဂီၤအံၤန့ၣ် နီၣ်ဂံၢ်တုၤဃီၤဝဲဒၣ်လၢ 122, ထါသးဝံၣ်အသီနီၣ်ဂံၢ် 122, 122, အခိၣ်တီမ့ၢ်ဝဲဒၣ် မံၤလၢအမုာ်ကတၢၢ်န့ၣ်လီၤ. မံၤလၢအမုာ်ကတၢၢ်, အိၣ်ဝဲဒၣ်လွံၢ်ဆၢ, ပကသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲးန့ၣ်လီၤ. 122, မံၤလၢအမုာ်ကတၢၢ်. လၢဟီၣ်ခိၣ်ချၢသကုၤဆးဒးဒီး အိၣ်လၢမူခိၣ်ထးစ့ တၢ်ဂၤအမံၤတၢ်မုာ်ပသးထဲသိးဒီးမံၤယ့ၣ်ၡူးန့ၣ် အဝဲဒၣ်မ့ၢ်ပစီၤပၤဒီး ပအဲၣ်အမံၤယ့ၣ်ၡူးန့ၣ် အဂ့ၢ်ဒ်အံၤ, လၢမံၤအကျါ မ့ၢ်မံၤအမုာ်ကတၢၢ်စ့ၢ် ဒီးတုၤအမၤဖျါထီၣ်အသး တၢ်ကွဲးအမံၤယ့ၣ်ၡူးန့ၣ် လၢထူၣ်စုညါအလိၤသတး သ့ဝဲအဂ့ၢ်အိၣ်ဖျါန့ၣ် အဝဲဒၣ်မ့ၢ်ပစီၤပၤဒီး ပအဲၣ်အမံၤယ့ၣ်ၡူးန့ၣ် အဂ့ၢ်ဒ်အံၤ, လၢမံၤအကျါ မ့ၢ်မံၤအမုာ်ကတၢၢ်စ့ၢ် ဒီးခဲအံၤနုၤကဲဃုာ်စီၤပၤဒီး ပၢ်ကစၢ်လၢမူခိၣ် ဘၣ်ဆၣ်အမံၤတလီၤဆီမး မ့ၢ်ဒၣ်ပှၤအုၣ်ခီၣ်က့ၤတၢ် အဝဲဒၣ်မ့ၢ်ပစီၤပၤဒီး ပအဲၣ်အမံၤယ့ၣ်ၡူးန့ၣ် အဂ့ၢ်ဒ်အံၤ, လၢမံၤအကျါ မ့ၢ်မံၤအမုာ်ကတၢၢ်စ့ၢ်. နမံၤမ့ၢ်ဒ်ယ့ၣ်ၡူးအဖၣ် တၢ်မုာ်လီၤတုၤတသ့အီၤ ဒ်လၢအမၤမၤဆၣ်အသိး နမ့ၢ်တၢ်ဒ်လီၤလီၤလီၤ အလဲၤသတးသးဝံၣ်သကိး ကစၢ်သးဘိယ့ၣ်ၡူးန့ၣ် အဂ့ၢ်ဒ်အံၤ, လၢမံၤအကျါ မ့ၢ်မံၤအမုာ်ကတၢၢ်စ့ၢ်. ပကဖးဒိကနၣ်သကိးကစၢ်ယွၤအကလုၢ်ကထါတတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်အ့စရၤ အဆၢဒိၣ် 8 အဆၢဖိ 23 န့ၣ်လီၤ. အ့စရၤ အဆၢဒိၣ် 8 အဆၢဖိ 23 န့ၣ်လီၤ. ဒီးပဒုၣ်တၢ်အီၣ်, ဒီးပဃ့ကညးပကစၢ်လၢတၢ်န့ၣ်အဃိ, ဒီးတူၢ်လိာ်တၢ်ဃ့ကညးလၢပှၤလီၤ. ဖးကဒီးသီတဘျီ, ဒီးပဒုၣ်တၢ်အီၣ်, ဒီးပဃ့ကညးပကစၢ်လၢတၢ်န့ၣ်အဃိ, ဒီးတူၢ်လိာ်တၢ်ဃ့ကညးလၢပှၤလီၤ. မ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါအံၤန့ၣ်တက့ၢ်. မုၢ်တနံၤအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ မ့ၢ်ဝဲဒၣ်ပဝဲၢ်မုၣ် သရၣ်မုၣ်သးမ့ထူန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်မုၣ်အစုပူၤ လၢမုၢ်တနံၤအံၤ ကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. ဆူကတၢၢ်န့ၣ် ပကဆၢဂ့ၤဆၢဝါလိာ်သကိးပသးလၢ လံာ်လၢအဂ့ၤကိးဂၤဒဲးန့ၣ်လီၤ. စံးဘျုးဘၣ်ကစၢ်အဘျုးဖးဒိၣ်မးလၢဟ့ၣ်ယၤ တၢ်ခွဲးတၢ်ယာ်အသီတဝီ လၢကစံးပတိၤဘၣ်ကစၢ်အကလုၢ်ကထါ ဒီးဟ့ၣ်ခီဟ့ၣ်နီၤဘၣ်ကစၢ်အကလုၢ်ကထါ လၢမုၢ်ဂီၤဒီးနၣ်ရံၣ်အဆၢကတီၢ်န့ၣ်လီၤ. ဒီးလီၤလီၤဆီဆီ တနံၤအံၤ စးထီၣ်လၢဂီၤ 5 နၣ်ရံၣ် တုၤလီၤလၢမုၢ်ထူၣ် 12 နၣ်ရံၣ်န့ၣ် ပဝဲပတၢ်အိၣ်ဖှိၣ်အိၣ်ဒီးတၢ်ဒုၣ်တၢ်အီၣ် တၢ်ထုကဖၣ် အတၢ်ရဲၣ်တၢ်ကျဲၤအသိးန့ၣ်ဒီး ယသးအိၣ်ဟ့ၣ်ခီဟ့ၣ်နီၤတၢ်ဘၣ်ဃးဒီး တၢ်ဒုၣ်တၢ်အီၣ် တၢ်ဘါထုကဖၣ်အဂ့ၢ်န့ၣ်လီၤ. အဃိန့ၣ်ဒီး ယဃုထၢထီၣ်တၢ်ဂ့ၢ်ခိၣ်တီထဲတဘီဧိၤလၢအမ့ၢ်ဝဲဒၣ် ဆူၣ်ထီၣ်လၢတၢ်ဒုၣ်တၢ်အီၣ်ဒီးတၢ်ထုကဖၣ်, ဆူၣ်ထီၣ်လၢတၢ်ဒုၣ်တၢ်အီၣ်ဒီးတၢ်ထုကဖၣ်န့ၣ်လီၤ. တၢ်ဒုၣ်တၢ်အီၣ်ဒီးဘါထုကဖၣ်န့ၣ် မ့ၢ်ဝဲဒၣ်တၢ်ရ့လိာ်သးဒီးယွၤ ခီဖျိပဒုၣ်တၢ်အီၣ်တၢ်အီသ့ၣ်တဖၣ်, ဒီးပဃ့တၢ်လၢယွၤ ပအိၣ်စၢဘူးဒီးယွၤန့ၣ်လီၤ. ပှၤတနီၤနီၤဒုၣ်တၢ်အီၣ် တဘါထုကဖၣ်ဘၣ်. မ့မ့ၢ်ပှၤတနီၤနီၤဘါထုကဖၣ်ဘၣ်ဆၣ်တဒုၣ်တၢ်အီၣ်ဘၣ်. ဘၣ်ဆၣ် တၢ်အဘျုးအဖှိၣ်ကလၢထီၣ်ပှဲၤထီၣ်အဂီၢ်န့ၣ် ပကဘၣ်မၤဝဲဒၣ်ခံမံၤလၢာ် ဒ်အမ့ၢ်တၢ်ဒုၣ်တၢ်အီၣ် တၢ်ဘါထုကဖၣ်န့ၣ်လီၤ. ကဘၣ်မ့ၢ်စ့ၢ်ကီး တၢ်လၢဟဲလၢပသးနီၢ်နီၢ် လၢပကဃ့တၢ်လၢယွၤ, ပကသန့ၤပသးလၢယွၤ, ပကအိၣ်စဲဘူးဟံးန့ၢ်တၢ်ဂံၢ်တၢ်ဘါလၢယွၤန့ၣ်လီၤ. ဖဲပဃ့ဘါထုကဖၣ် တၢ်တဘျီဂ့ၤတဘျီဂ့ၤန့ၣ် ပကဘၣ်အိၣ်စ့ၢ်ကီးဒီး step ဖိလွံၢ်ခါ ခီထံတခါန့ၣ် မ့ၢ်ဝဲဒၣ် adoration ပကဘၣ်အိၣ်ဒီးတၢ်ပာ်ဒိၣ်ပာ်ကဲ, step ခံခါတခါန့ၣ်မ့ၢ်ဝဲဒၣ် confession ပကဘၣ်အိၣ်ဒီးတၢ်ဃ့ပျၢ်ပတၢ်ကမၣ်, step သၢမံၤတမံၤန့ၣ်မ့ၢ်ဝဲဒၣ် thanksgiving ပကဘၣ်အိၣ်ဒီးတၢ်စံးဘျုးစံးဖှိၣ်, ဒီး step အကတၢၢ်တမံၤန့ၣ်မ့ၢ်ဝဲဒၣ် supplication ပကဘၣ်ဃ့တၢ်လၢတၢ်သူၣ်ကညီၤသးကညီၤအပူၤန့ၣ်လီၤ. ဒီးပကဘၣ်ဃ့အီၤဒ်လဲၣ်, မ့ၢ်ပကဘၣ်ဃ့အီၤဒ်လဲၣ်န့ၣ်, ပကဘၣ်ဃ့အီၤလၢသးမုၢ်စီဆှံအတၢ်ပၢတၢ်ဆှၢအဖီလာ်, ခံမံၤတမံၤန့ၣ် ပကဘၣ်ဃ့အီၤလၢတၢ်နာ်ဖးဒိၣ်, ဒီးသၢမံၤတမံၤန့ၣ် ပကဘၣ်ဃ့တၢ်လၢစွဲလီလး တၢ်သးစွံကတိၤ, လွံၢ်မံၤတမံၤန့ၣ် ပကဘၣ်ဃ့အီၤလၢတၢ်ဆီၣ်လီၤသး, ယဲၢ်မံၤတမံၤန့ၣ် ပကဘၣ်ဃ့ပျၢ်တၢ်ကမၣ်, ပကဘၣ်ဃ့အီၤလၢတၢ်ပီၢ်ယၢ်လီၤသးနီၢ်နီၢ်န့ၣ်လီၤ. လၢပတၢ်ဃ့တဘျီဘၣ်တဘျီအပူၤစ့ၢ်ကီး ပမ့ၢ်တအိၣ်ဒီးတၢ်နာ်, တၢ်ပျၢ်တၢ်ကမၣ်, ပမ့ၢ်တဃ့ပျၢ်တၢ်ကမၣ်, ဒီးပမ့ၢ်ဃ့တၢ်လၢတၢ်တိာ်လၢအတဘၣ် မှားယွင်းသောရည်ရွယ်ချက် ပေါ့နော်, အဃိန့ၣ်ဒီးပတၢ်ထုကဖၣ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်တသ့ဘၣ်. ဒ်န့ၣ်အသိး ပမ့ၢ်ဃ့တၢ်ဝံၤ တဘျီဘၣ်တဘျီစ့ၢ်ကီး ပဘၣ်ခိးကွၢ်လၢ် ပတၢ်ဃ့သ့ၣ်တဖၣ်, တဘျီဘျီ ဖဲပဘါထုကဖၣ်ဝံၤ တဘျီဃီန့ၣ် တၢ်အစဲသ့ၣ်တဖၣ် ပဒိးန့ၢ်ဘၣ်ဝဲသ့အသိးန့ၣ်ဒီး တဘျီဘျီန့ၣ် တၢ်အစဲသ့ၣ်တဖၣ်န့ၣ် ဟဲဝဲဒၣ်လၢ အဆၢကတီၢ်ဒၣ်ဝဲန့ၣ်လီၤ. အဃိန့ၣ်ဒီး တချုးလၢပဒုၣ်တၢ်အီၣ်ဘါထုကဖၣ်န့ၣ် ပကြၢးတိၢ်နီၣ်မၤနီၣ်မၤဃါဝဲဒၣ်တၢ်ဂ့ၢ်လၢ ပကဃ့အီၤသ့ၣ်တဖၣ်န့ၣ်လီၤ. ဒ်သိးဒီး ပနီၢ်သးအတၢ်လိၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပဟံၣ်ပဃီတၢ်လိၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပတၢ်အိၣ်ဖှိၣ်အတၢ်လိၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပထံပကီၢ်အတၢ်လိၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဟီၣ်ခိၣ်အတၢ်လိၣ်သ့ၣ်တဖၣ်မ့ၢ်ဂ့ၤအဂီၢ်န့ၣ် ပကဘၣ်တိၢ်နီၣ်မၤနီၣ်မၤဃါအီၤန့ၣ်လီၤ. ပမ့ၢ်ကွၢ် တၢ်ဒုၣ်တၢ်အီၣ်တၢ်ဘါထုကဖၣ်န့ၣ် အိၣ်ဝဲဒၣ်ခံမံၤလီၤ. အခီၣ်ထံးတမံၤန့ၣ် မ့ၢ်ဝဲဒၣ် တၢ်ဒုၣ်တၢ်အီၣ် တၢ်ဘါထုကဖၣ်တၢ်လၢ ကျဲအဘၣ် မှန်ကန်သောအစာရှောင်ခြင်း မ့ၢ်နီၤ, မှန်ကန်သောအစာရှောင်ခြင်း တၢ်ခံမံၤတမံၤအံၤန့ၣ် တၢ်ဒုၣ်တၢ်အီၣ် ဘါထုကဖၣ်တၢ်လၢ ကျဲလၢအကမၣ်န့ၣ်လီၤ. မှားယွင်းသောအစာရှောင်ခြင်း န့ၣ်လီၤ. ပမ့ၢ်ကွၢ်လၢတၢ်ဒုၣ်တၢ်အီၣ် ဘါထုကဖၣ်တၢ်လၢကျဲအဘၣ်န့ၣ် ပကထံၣ်ဘၣ်ဖဲဒၣ် ပကထံၣ်ဘၣ်ဝဲဒၣ်ဖဲ ဝံယၡါယၤအဆၢဒိၣ် 58 အဆၢဖိ 6 တုၤလၢ 9, ဝံယၡါယၤအဆၢဒိၣ် 58 အဆၢဖိ 6 တုၤလၢ 9 ပာ်ဖျါဝဲဒၣ်, ဒ်သိးပကပူၤဖျဲးလၢတၢ်တဂ့ၤတဘၣ်အတၢ်စၢဃာ်, ဒ်သိးပကမၤဖှံထီၣ်ပတၢ်ဝံတၢ်ယိးအဂီၢ်, ဒ်သိးပကထူၣ်ဖျဲးကွံာ်လၢတၢ်မၤအၢမၤနးအဂီၢ်, ဒ်သိးပကမၤကၢ်ကွံာ်ပနီၣ်ယိးဘိအဂီၢ်, ဒ်သိးပကမၤစၢၤက့ၤပှၤဖှီၣ်ဖိယာ်ဖိအဂီၢ်, ဒ်သိးပကဟ့ၣ်ခီဟ့ၣ်နီၤပှၤလၢအတအိၣ်တယၢၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဃ့တၢ်လၢကျဲလၢအဘၣ်, ပဃ့တၢ်လၢကျဲလၢအဘၣ်န့ၣ်လီၤ. ဒီးခံမံၤတမံၤလၢအမ့ၢ်တၢ်ဒုၣ်တၢ်အီၣ် တၢ်ဘါထုကဖၣ်တၢ်လၢကျဲလၢအကမၣ်န့ၣ် ပကထံၣ်ဘၣ်ကဒီးဖဲ ဝံယၡါယၤအဆၢဒိၣ် 58 ဆၢဖိ 3 တုၤလၢ 5, ဝံယၡါယၤအဆၢဒိၣ် 58 ဆၢဖိ 3 တုၤလၢ 5 န့ၣ်လီၤ. ဖဲပဃ့တၢ်တဘျီတဘျီလၢ်လၢ်အပူၤဒၣ်လဲာ်န့ၣ် ပဒုၣ်တၢ်အီၣ်ဘါထုကဖၣ်တၢ်တဘျီလၢ်လၢ်အပူၤဒၣ်လဲာ်န့ၣ် ပတဘၣ်မၤအီၤလၢတၢ်တတီတလိၤအပူၤဘၣ်. ပတဘၣ်မၤအီၤလၢတၢ်တတီတလိၤဘၣ်, တၢ်တတီတလိၤအပူၤဘၣ်. ဒီးပကတဘၣ်မၤအီၤဒ်သိးအပီၢ်ယၢ်တခါ, ပကတဘၣ်မၤအီၤဒ်သိး ပတဃ့အီၤဒ်သိးတၢ်အပီၢ်ယၢ်တခါဘၣ်. ဒီးပတဘၣ်မၤအီၤဒ်သိး ဝါကြွားမှုတစ်ခု, ပတဘၣ်မၤအီၤဒ်သိး ဝါကြွားမှုတစ်ခု ဘၣ်. ဒီးပတဘၣ်မၤအီၤဒ်သိး အပြိုင်အဆိုင်, ပှၤမၤအဃိန့ၣ်ဒီးပမၤ, ပှၤမၤအဃိန့ၣ်ဒီးပမၤ, တဘၣ်မ့ၢ်ဒ်န့ၣ်ဘၣ်. တၢ်အံၤန့ၣ်မ့ၢ်ဝဲဒၣ် လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်လၢ ပာ်ဖျါထီၣ်ဝဲဒၣ်လၢတၢ်ဒုၣ်တၢ်အီၣ်တၢ်ဘါထုကဖၣ်လၢကျဲအဘၣ် ဒီးကျဲလၢအကမၣ်န့ၣ်လီၤ. လၢလံာ်စီဆှံအပူၤဒၣ်လဲာ်န့ၣ် တၢ်ဂ့ၢ်သ့ၣ်တဖၣ်လၢအဘၣ်ဃးဒီးတၢ်ဒုၣ်တၢ်အီၣ် အဂ့ၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပမ့ၢ်ကွၢ်ဖဲလံာ်စီဆှံအလီၢ်လံၤပူၤန့ၣ် ပကထံၣ်ဘၣ်ဝဲဒၣ် ဖဲဝံယၡါယၤ ဒၤနံးယ့လးသ့ၣ်တဖၣ် အဝဲသ့ၣ်တဖၣ်အတၢ်ဒုၣ်တၢ်အီၣ်အဂ့ၢ်သ့ၣ်တဖၣ်အိၣ်ဝဲအါမး, လၢလံာ်စီဆှံအသီပူၤစ့ၢ်ကီး ပကထံၣ်ဘၣ်ဝဲဒၣ် စီၤပီလူးတၢ်ဒုၣ်တၢ်အီၣ်အဂ့ၢ်, ဖဲလၢအဝဲလဲၤဝဲဒၣ်ဆူဒၤမ့းစ့းအကျဲန့ၣ် အမဲာ်ချံတထံၣ်တၢ်လၢၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲဒုၣ်တၢ်အီၣ် ဘါထုကဖၣ်ဝဲဒၣ်သၢသီဝံၤအလီၢ်ခံန့ၣ် အမဲာ်ချံန့ၣ် ကဲလီၤဒ်သိးတၢ်ဘျးကွံာ်ဝဲဒၣ်ညၣ်အသဒံးအသိးန့ၣ်ဒီး အမဲာ်ချံက့ၤထံၣ်ထီၣ်ဝဲဒၣ်န့ၣ်လီၤ. တၢ်သ့ၣ်တဖၣ်အံၤ မ့ၢ်ဝဲဒၣ် လံာ်စီဆှံတၢ်မ့ၢ်တၢ်တီ ပာ်ဖျါထီၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိးကစၢ်ခရံာ်နီၢ်ကစၢ်ဒၣ်ဝဲ အတၢ်ဒုၣ်တၢ်အီၣ်တၢ်ဘါထုကဖၣ်အဂ့ၢ်အကျိၤသ့ၣ်တဖၣ်န့ၣ် ပကထံၣ်ဘၣ်ဝဲစ့ၢ်ကီးလၢ မးသဲအဆၢဒိၣ် 6 ဆၢဖိ 16 အပူၤန့ၣ်လီၤ. အဃိန့ၣ်ဒီးတဂီၤညါအံၤန့ၣ် ပကမၤလိသကိး တၢ်ခိၣ်နၢ်ခံဂၤအဂ့ၢ် လၢအဝဲသ့ၣ်တဖၣ် အတၢ်ဒုၣ်တၢ်အီၣ်တၢ်ဘါထုကဖၣ်အဂ့ၢ်ဖုၣ်ကိာ်န့ၣ်လီၤ. ခိၣ်နၢ်ခီၣ်ထံးတဂၤန့ၣ် မ့ၢ်ဝဲဒၣ် စီၤနဃ့မယၤတၢ်ဒုၣ်တၢ်အီၣ်တၢ်ဘါထုကဖၣ်အဂ့ၢ်န့ၣ်လီၤ. စီၤနဃ့မယၤတၢ်ဒုၣ်တၢ်အီၣ်တၢ်ဘါထုကဖၣ်အဂ့ၢ်န့ၣ်လီၤ. ပကထံၣ်ဘၣ်ဖဲလံာ်စီဆှံအလီၢ်လံၤတကတြူၢ်ပူၤ လံာ်နဃ့မယၤအဆၢဒိၣ် 1 အပူၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. စီၤနဃ့မယၤန့ၣ် အဝဲအိၣ်ဒီး အရူၢ်အသဲးတခါ ဒ်အမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိးန့ၣ်လီၤ. မ့ၢ်စ့ၢ်ကီး ခိၣ်နၢ်လၢအဖျိးစိၤတဂၤ လၢအပာ်ဒိၣ်ဝဲဒၣ်တၢ်ထုကဖၣ် ဒ်အတၢ်မၤမိၢ်ပှၢ်တခါ ဒီးမၤဝဲဒ်မုၢ်ဆ့ၣ်မုၢ်ဂီၤ တၢ်မၤဖးဒိၣ်တခါအသိးန့ၣ်လီၤ. အဝဲပာ်ဖျါစ့ၢ်ကီး အတၢ်သးအိၣ်ဆူပှၤဂၤ ခီဖျိတၢ်ဒုၣ်တၢ်အီၣ် တၢ်ဘါထုကဖၣ်လၢမဲာ်ထံမဲာ်နိန့ၣ်လီၤ. စီၤနဃ့မယၤအတၢ်ထုကဖၣ်မ့ၢ်တၢ်ထုကဖၣ်လၢအိၣ်ဒီးအစိကမီၤဒိၣ်မးအဃိန့ၣ်ဒီး ဘၣ်တၢ်ကွဲးနီၣ်အီၤလၢလံာ်စီဆှံအပူၤန့ၣ်လီၤ. အဝဲဒိသူၣ်ဒိသးအပှၤကလုာ်သ့ၣ်တဖၣ် လၢဘၣ်သဂၢၢ်ဒီးတၢ်နးတၢ်ဖှီၣ် တၢ်ကီတၢ်ခဲ တၢ်ကွၢ်တလီၤအီၤသ့ၣ်တဖၣ်အဆၢကတီၢ် ဖဲလၢအဝဲနၢ်ဟူဝဲဒၣ် ဝ့ၢ်ယရူၤၡလ့ၣ်အခိၣ်ဒူ ဘၣ်တၢ်မၤဟးဂီၤအီၤ ဒီးလီၤပှီၢ်လံအဆၢကတီၢ်န့ၣ် အဝဲအိၣ်ဒၣ်လၢထံဂၤကီၢ်ဂၤလၢအမ့ၢ်ဝ့ၢ်ၡူၡၣ် ဘၣ်ဆၣ်ဒီး အိၣ်ဒီးတၢ်ကအူကစွါ တၢ်ဘၣ်ယိၣ်ဘၣ်ဘှီလၢအပှၤကလုာ်အဂီၢ်န့ၣ်လီၤ. အဝဲနၢ်ဟူဘၣ်တၢ်ကစီၣ်အံၤလၢ စီၤဃနၣ်နံ ဒီးပှၤမၤသကိးတၢ်သ့ၣ်တဖၣ်အအိၣ်န့ၣ်လီၤ. အဝဲနၢ်ဟူဘၣ်အဝ့ၢ် ဒီးအထံကီၢ် အပှၤကလုာ်အဂ့ၢ်န့ၣ် ကဲထီၣ်ဝဲဒၣ် တၢ်ဝံဃၢလၢအဂီၢ်အဃိန့ၣ်ဒီး အဝဲဒုးတၢ်အီၣ် ဘါထုကဖၣ်တၢ်လၢတၢ်ဟီၣ်တၢ်ယၢၤအပူၤန့ၣ်လီၤ. လၢအတၢ်ထုကဖၣ်အပူၤဒၣ်လဲာ်န့ၣ် အဝဲဘူၣ်ထီၣ်ဘါထီၣ်ယွၤ တဲဖျါဝဲဒၣ်အတၢ်ဒဲးဘးတဖၣ် ဃ့ယွၤလၢကဆိၣ်ဂ့ၤပှၤကလုာ် ဒီးပာ်ဖျါထီၣ်အသးဒ်အမ့ၢ် တၢ်တမံၤဃီဒီးအပှၤကလုာ်လၢတၢ်ထုကဖၣ်ဒီးယူၢ်ညါအပူၤန့ၣ်လီၤ. အဃိန့ၣ်ဒီး တၢ်လဲၤခီဖျိတဆီဘၣ်တဆီအပူၤန့ၣ် ယွၤကတိၤတၢ်ဒီးအီၤ, ဒီးယွၤစံးဆၢက့ၤအတၢ်ထုကဖၣ်, ဒီးလီၢ်ခံကတၢၢ်န့ၣ် ဒ်တၢ်ထုကဖၣ်အသိးန့ၣ်ဒီး က့ၤအိၣ်ဘၣ်က့ၤလၢအဝ့ၢ်ဒၣ်ဝဲ, ဒီးက့ၤဘှီထီၣ်ကဘၣ်က့ၤ ဝ့ၢ်ယရူၤၡလ့ၣ်အခိၣ်ဒူလၢစှၤသီအတီၢ်ပူၤန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်လံာ်စီဆှံအသီတကတြူၢ် အတၢ်ပာ်ဖျါထီၣ်ဝဲဒၣ် စီၤနဃ့မယၤ တၢ်ဒုၣ်တၢ်အီၣ် တၢ်ဘါထုကဖၣ်အဂ့ၢ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်စီဆှံ အလီၢ်လံၤတကတြူၢ် လၢဘၣ်ဖျါထီၣ်ဝဲဒၣ် စီၤနဃ့မယၤ တၢ်ဒုၣ်တၢ်အီၣ် တၢ်ဘါထုကဖၣ်အဂ့ၢ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်စီဆှံ သီတကတြူၢ်အပူၤန့ၣ် ပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ် တၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်အဂ့ၢ်န့ၣ်လီၤ. ကစၢ်ယ့ၣ်ၡူးခရံာ် တၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်အဂ့ၢ်န့ၣ်လီၤ. ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ခိၣ်နၢ်အဒိၣ်အထီကတၢၢ် လၢလံာ်စီဆှံအသီတကတြူၢ်အပူၤန့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 4 အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်လဲၤဆူပှၤမုၣ်ကနၢ လၢအအိၣ်ဒီးဆၣ်ဖိကီၢ်ဖိအမံၤတဖၣ် လၢကဒုၣ်တၢ်အီၣ်တၢ်အီ ဒီးဃ့ဘါထုကဖၣ်လၢယွၤအအိၣ်န့ၣ်လီၤ. ကစၢ်ယ့ၣ်ၡူးခရံာ်တအီၣ်တၢ်တအီတၢ်လၢ အသီ အနံၣ် 40 အနါ 40 ဝံၤအလီၢ်ခံန့ၣ် မုၣ်ကီၤလံၢ်ဟဲလံပစီအီၤလီၤ. မုၣ်ကီၤလံၢ်အဲၣ်ဒိးဝဲ အဲၣ်ဒိးလၢ ကစၢ်ယ့ၣ်ၡူးခရံာ်ကဘါထီၣ်အီၤ ဒီးကမၤအတၢ်မၤလီၤ. အဃိန့ၣ်ဒီးဖဲလံာ်လူၤကၣ်အဆၢဒိၣ် 4 အဆၢဖိ 3 န့ၣ် မုၣ်ကီၤလံၢ်စံးဝဲဒၣ်ကစၢ်ယ့ၣ်ၡူးခရံာ်လၢ နမ့မ့ၢ်ယွၤအဖိခွါန့ၣ် စံးတၢ်ဒ်သိးလၢၢ်တဖၣ်အံၤ ကကဲထီၣ်ဝဲကိၣ်တက့ၢ်. တၢ်န့ၣ်ဝံၤအလီၢ်ခံန့ၣ် မုၣ်ကီၤလံၢ်လဲၤစိာ်ကဒီးဝဲဒၣ် ကစၢ်ယ့ၣ်ၡူးခရံာ်ဆူ တၢ်လုၢ်ဟံၣ်ဖီခိၣ် လၢတၢ်အထီကတၢၢ်အလီၢ်, တၢ်လုၢ်ဟံၣ်ဖီခိၣ်လၢတၢ်အထီကတၢၢ်အလီၢ်, ဒီးစံးဝဲဒၣ်လၢ စံးလီၤဖဲအံၤတက့ၢ်. ကစၢ်ယွၤအၢၣ်လီၤဝဲလၢ အကဆှၢလီၤဝဲဒၣ်အကလူးတဖၣ်လၢကဟံးဃာ်နၤလီၤ. တၢ်လ့ပစီ တၢ်မၤကွၢ် ခံမံၤတမံၤဝံၤန့ၣ် အလီၢ်ခံန့ၣ် မုၣ်ကီၤလံၢ်ကိးကဒီးအီၤဆူ ကစၢၢ်ဒီခိၣ် လၢကထံၣ်ဘၣ်ဟီၣ်ခိၣ်အဘီအမုၢ်ခဲလၢာ်, ဒီးစံးဝဲဒၣ်လၢ နမ့ၢ်ဘူၣ်ထီၣ်ဘါထီၣ်ယၤဒီး ယကဟ့ၣ်နၤတၢ်တဖၣ်အံၤခဲလၢာ်လီၤ. နမ့ၢ်ဘူၣ်ထီၣ်ဘါထီၣ်ယၤဒီး ယကဟ့ၣ်နၤတၢ်တဖၣ်အံၤခဲလၢာ်လီၤ. လၢတၢ်လ့ပစီသၢဘျီစုာ်စုာ် ပူၤဒၣ်လဲာ်န့ၣ် ကစၢ်ယ့ၣ်ၡူးခရံာ်မၤနၢၤကွံာ် မုၣ်ကီၤလံၢ် တၢ်လ့ပစီကိးဘျီဒဲး ခီဖျိလၢတၢ်ဒုၣ်တၢ်အီၣ်တၢ်ဘါထုကဖၣ်အဃိန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဖဲ မၢ်ကူးအဆၢဒိၣ် 9, မၢ်ကူးအဆၢဒိၣ် 9 အဆၢဖိ 16 တုၤလီၤလၢ 29 န့ၣ် ပကထံၣ်ဘၣ်ဝဲဒၣ် ဖဲကစၢ်ယ့ၣ်ၡူးခရံာ်ဟဲလီၤလၢကစၢၢ်ဒီခိၣ် ဒီးတုၤဆူပှၤဂီၢ်မုၢ်အအိၣ်န့ၣ် ပှၤလၢတၢ်နါဒိးဝဲဒၣ်အဖိခွါတဂၤ ဟဲဃ့ကညးဝဲဒၣ်ကစၢ်ယ့ၣ်ၡူးခရံာ်လၢ ကမၤဘျါက့ၤဝဲဒၣ် အဖိခွါအဂီၢ်န့ၣ်လီၤ. အဖိခွါတဂၤအံၤ ခီဖျိလၢတၢ်နါအိၣ်လၢအလိၤအဃိန့ၣ်ဒီး ကတိၤတၢ်တသ့ဘၣ်. ဖဲတၢ်နါဒိးအီၤတဘျီလၢ်ဒၣ်န့ၣ် အဝဲဒၣ်လီၤဃံၤလၢဟီၣ်ခိၣ်လိၤ အကိာ်ပူၤညါပူၤန့ၣ် သဘှဲသ့ၣ်တဖၣ်ထီၣ်ဝဲဒၣ် အ့ၣ်တဃံးအမဲ ဒီးဆူၣ်ထီၣ်ဒီဂၤညါန့ၣ်လီၤ. ပၢ်တဂၤအံၤအဆိန့ၣ် အဝဲလဲၤဃ့ကညးဝဲဒၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်တဖၣ် လၢ အကဟီထီၣ်ကွံာ် တၢ်နါအဂီၢ်ဘၣ်ဆၣ်ဒီး အပျဲၢ်အဘီၣ်သ့ၣ်တဖၣ်မၤဝဲတသ့ဘၣ်. တုၤမ့ၢ်အဝဲဟဲလဲၤကိးဆူကစၢ်ယ့ၣ်ၡူးခရံာ်အအိၣ်န့ၣ် တၢ်နါန့ၣ်ထံၣ်ဘၣ်ဒီးကစၢ်ယ့ၣ်ၡူးခရံာ်တဘျီဃီန့ၣ် အဖိခွါတဂၤအံၤန့ၣ် လီၤဃံၤလၢဟီၣ်ခိၣ်လိၤ ထွဲတလ့ၣ်အသး ဒီးအကိာ်ပူၤစ့ၢ်ကီး အသဘှဲသ့ၣ်တဖၣ်ထီၣ်ဝဲဒၣ်န့ၣ်လီၤ. လီၢ်ခံန့ၣ် ယ့ၣ်ၡူးခရံာ်ဒူအလိၤ ဒီးတၢ်နါဟးထီၣ်ကွံာ်ဝဲဒၣ်လၢ ဖိသၣ်အလိၤ ဒီးဘျါက့ၤဝဲတစူၤဃီဖဲန့ၣ်လီၤ. ဖဲန့ၣ်အခါန့ၣ် အပျဲၢ်ဘီၣ်သ့ၣ်တဖၣ်န့ၣ် သံကွၢ်ဝဲဒၣ်ကစၢ်ခရံာ်လၢ ဘၣ်မနုၤအဝဲသ့ၣ်ဟီထီၣ်ဝဲတၢ်နါအံၤတသ့လဲၣ်. ဖဲန့ၣ်ဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်စံးဆၢက့ၤဝဲဒၣ်လၢ မ့ၢ်သုတၢ်နာ်တအိၣ်ဘၣ်ဒီး တအိၣ်ဘၣ်အဃိလီၤ. သုတၢ်နာ်မ့ၢ်အိၣ်ထဲသိးသဘၣ်ချံတဖျၢၣ်န့ၣ် တၢ်အံၤတကလုာ်န့ၣ် ဟးထီၣ်ကွံာ်သ့ဝဲဒၣ်ထဲလၢတၢ်ဒုၣ်တၢ်အီၣ်တၢ်ဘါထုကဖၣ်န့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်ကစၢ်ခရံာ်အတၢ်ကတိၤလၢလံာ်စီဆှံတကတီၢ်အံၤ ပာ်ဖျါထီၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိန့ၣ်ဒီး လၢမုၢ်ဂီၤဒီးနၣ်ရံၣ်အံၤ တၢ်အဒိသ့ၣ်တဖၣ် လၢလံာ်စီဆှံအသီပူၤမ့ၢ်ဂ့ၤ, လံာ်စီဆှံအလီၢ်လံၤပူၤမ့ၢ်ဂ့ၤ, မ့ၢ်ဝဲဒၣ်လံာ်စီဆှံကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢ ပကဘၣ်တိၢ်န့ၢ်အီၤ, ဒီးပကမၤထွဲအီၤ, ပကမူထွဲမၤထွဲအီၤအဂီၢ်န့ၣ်လီၤ. ပဝဲသ့ၣ်တဖၣ် ပကဘၣ်ဃုသ့ၣ်ညါယွၤအတၢ်ဘၣ်အသး, ဒီးပကဘၣ်မုၢ်လၢ်တၢ်လၢယွၤန့ၣ်လီၤ. မုၢ်မဆါတနံၤအံၤ ဟီၣ်ခိၣ်တဘ့ၣ်အံၤ ဟီၣ်ခိၣ်ဒီတဘ့ၣ် ကူကစွါဝဲဒၣ်လၢတၢ်ကီတၢ်ခဲအကလုာ်ကလုာ်လီၤ. တၢ်ကီတၢ်ခဲလၢဟံၣ်ဒူၣ်ဃီထၢပူၤမ့ၢ်ဂ့ၤ, လၢပထံပကီၢ်ပူၤမ့ၢ်ဂ့ၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, ပမ့ၢ်ခီဖျိလၢပမ့ၢ်ဒုၣ်တၢ်အီၣ် ဘါထုကဖၣ်တၢ်န့ၣ်, ဒ်သိးပမ့ၢ်ဃ့တၢ်လၢတၢ်နာ် ဒီးတၢ်ပာ်စီဆှံသးနီၢ်နီၢ်န့ၣ် လၢတၢ်ထုကဖၣ် လၢတၢ်ဒုၣ်တၢ်အီၣ်တၢ်ထုကဖၣ်အစိကမီၤအဃိန့ၣ် ဆီၣ်ဖျိးကွံာ်ပတၢ်ကီတၢ်ခဲအကလုာ်ကလုာ်န့ၣ် သ့ဝဲဒၣ်န့ၣ်လီၤ. God answers prayer, prayer changes things. God answers prayer, prayer changes things အသိးန့ၣ်ဒီး, မ့ၢ်လၢယွၤစံးဆၢတၢ်ထုကဖၣ်အဃိ, တၢ်ထုကဖၣ်အစိကမီၤကလဲလိာ်တၢ်န့ၣ်လီၤ. မ့ၢ်လၢယွၤစံးဆၢတၢ်ထုကဖၣ်အဃိ, တၢ်ထုကဖၣ်အစိကမီၤကလဲလိာ်တၢ်န့ၣ်လီၤ. အဃိန့ၣ်ဒီး, သးအိၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ယွၤအပှၤဂီၢ်မုၢ်ကိးဂၤဒဲး ဒ်သိးပကမၤသီထီၣ်က့ၤပတၢ်အိၣ်မူ, ပသကဲးပဝး, ပတၢ်ထံၣ်ပတၢ်သ့ၣ်ညါတဖၣ်, ဒီးမ်ပကဆူၣ်ထီၣ်လၢတၢ်ဒုၣ်တၢ်အီၣ်တၢ်ဘါထုကဖၣ်န့ၣ်, မ့ၢ်တၢ်ဟ့ၣ်ခီဟ့ၣ်နီၤတဆံးတက့ၢ်လၢမုၢ်ဂီၤဒီးနၣ်ရံၣ်အံၤ, ဒီးမ့ၢ်တၢ်ဒုးသ့ၣ်နီၣ်ထီၣ်လီၤက့ၤပသးလၢတၢ်ဒုၣ်တၢ်အီၣ်တၢ်ဘါထုကဖၣ်အဂ့ၢ်တဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပသရၣ်မုၣ်ဒိၣ်မး လၢမုၢ်တဂီၤအံၤ ဒုးသ့ၣ်နီၣ်ထီၣ်က့ၤပှၤ, ဒုးသ့ၣ်နီၣ်ထီၣ်က့ၤပှၤကိးဂၤဒဲး, ဒုးသ့ၣ်နီၣ်ထီၣ်က့ၤယွၤအပှၤဂီၢ်မုၢ်ကိးဂၤဒဲး, လၢတနံၤညါအံၤ ပကဘၣ်မ့ၢ်ပှၤသ့ၣ်တဖၣ်လၢ ဆူၣ်ထီၣ်လၢတၢ်ဒုၣ်တၢ်အီၣ်ဒီးတၢ်ထုကဖၣ်အသိးန့ၣ်လီၤ. တနံၤညါအံၤ တုၤလၢ 12 နၣ်ရံၣ် ပအိၣ်ဒီးတၢ်ဒုၣ်တၢ်အီၣ် တၢ်ရဲၣ်တၢ်ကျဲၤအဃိဒီး ပဝဲကိးဂၤဒဲးစ့ၢ်ကီး လၢသးတဖျၢၣ်ဃီ ပကဆူၣ်ထီၣ် ပကအါထီၣ်သကိး လၢတၢ်ထုကဖၣ် လၢတၢ်ဒုၣ်တၢ်အီၣ် ဒီးလၢတၢ်ရ့လိာ်သးဒီးကစၢ် လၢတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်လီၤ. တချုးလၢပလဲၤလၢတၢ်ထုကဖၣ်ဒံးဘၣ်န့ၣ်ဒီး တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် ပသရၣ်ဒိၣ်အဝဲဒၣ်ဒုးသ့ၣ်ညါဝဲဒၣ်လၢလၢပှဲၤပှဲၤ အါန့ၢ်ပဝဲဒၣ်သ့ၣ်တဖၣ် တၢ်ထုကဖၣ်အဂ့ၢ်အကျိၤဘၣ်တၢ်ပာ်ဖျါအသိး ဒီးဒ်ပသရၣ်ဒိၣ်အဝဲဒၣ်သ့ၣ်ညါဝဲအသိး ပှၤလၢကဘါထုကဖၣ်လၢမုၢ်တဂီၤအံၤဒုးမ့ၢ်ဝဲဒၣ် ပသရၣ်ဒိၣ် ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလးအနီၢ်ကစၢ်ဒၣ်ဝဲန့ၣ်လီၤ. ဒီးပသ့ၣ်ညါဘၣ်လၢပဝဲ ကီၢ်နဲၣ်ရွဲၣ် လၢအမ့ၢ်ဝဲဒၣ်ပသရၣ်ဒိၣ် Doctor ထံဖိနံၤ အဝဲဒၣ်ဒုးဘၣ်ဒိးပၠးက့ၤအသးလၢမုၢ်ဃုနံၤ အဃိသတးန့ၣ်ဒီး အဝဲဒုးအခဲအံၤဟဲက့ၤတုၤလၢလၢၢ်ဒိၣ်လံ ခီဖျိလၢတၢ်ဖံးတၢ်မၤသ့ၣ်တဖၣ် ခီဖျိလၢတၢ်ဖံးတၢ်မၤသ့ၣ်တဖၣ်အဃိဒီး မၤတချုးဘၣ်အဃိဒီးဘၣ်ဟဲက့ၤဝဲ ဒီးမုၢ်ဃုနံၤခဲကဘၣ်လဲၤဒိးပၠးက့ၤကဒါက့ၤအသး သ့ၣ်နီၣ်ဘါထုကဖၣ် ဒီးန့ၣ်အသိးပှၤလၢဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်ခဲလၢာ်အဂီၢ်မ့ၢ်ဂ့ၤ, ထံပကီၢ်အဂီၢ်မ့ၢ်ဂ့ၤ, ကလုာ်ဒူၣ်သ့ၣ်တဖၣ်အဂီၢ်, တၢ်လၢအလိၣ်သ့ၣ်တဖၣ်န့ၣ် ခဲကပသရၣ်ဒိၣ်ဝဲဒၣ်ကဘါထုကဖၣ်လီၤ. တချုးလၢပဘါထုကဖၣ်ဒံးဘၣ်ဒီး အဆိကတၢၢ် ပကရူၢ်သကိး လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် အတၢ်သးဝံၣ်တဆၢ, ဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢတၢ်ကတိၤတၢ်ဒီးကစၢ်ယွၤ မ့ၢ်ဝံၤမးဒီး သရၣ်ဒိၣ်နီၢ်ကစၢ်ကဘါထုကဖၣ်က့ၤတၢ်န့ၣ်လီၤ. 2 ကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိး ဃုာ်ဒီးပကစၢ်ခရံာ် လၢအိၣ်လၢပၢ်စုထွဲ လၢတၢ်သးတဖျၢၣ်ဃီ လၢတၢ်နာ်တမံၤဃီ. အၤဘၣ်ပၢ်ဧၢ, မ်ယွၤမံၤဘၣ်တၢ်စံးထီၣ်ပတြၢၤအီၤ လၢပဝဲတၢ်ဘၣ်တ့အထီကတၢၢ်သ့ၣ်တဖၣ် လၢန့ၢ်ဒံးပှၤတၢ်အမူ န့ၢ်ဒံးပှၤတၢ်သါ လၢပကသါလၢကစၢ်ယွၤအလၤကပီၤအဂီၢ်, ဒီးမူပာ်ဖျါထီၣ်တၢ်ဘၣ်ကစၢ်ယွၤအသး လၢတနံၤညါအံၤတကးဒံးဘၣ် နဟ့ၣ်ပှၤတၢ်ဆၢကတီၢ်, နဟ့ၣ်ပှၤနကလုၢ်ကထါ, နဟ့ၣ်ပှၤပတၢ်ချံးလီၤပသးလၢကစၢ်ယွၤအမဲာ်ညါ, ဃုာ်ဒီးတၢ်စံးဘျုး, ဃုာ်ဒီးတၢ်ဃ့သကွံာ်ညါသ့ၣ်တဖၣ်အဃိ, ပသးခုစံးဘျုးယွၤဒိၣ်မးလီၤ. နကလုၢ်ကထါသိၣ်လိပှၤ မုၢ်တနံၤအံၤ ယွၤတ့ဝဲလီၤ. ပကသူၣ်ခုသးခုဒီးသူၣ်ဖှံသးညီလၢအပူၤအသိးန့ၣ်, တနံၤညါအံၤ ပတၢ်သးခုအကစၢ် လၢဒုးလၢဒုးပှဲၤပှၤ, လၢအဝဲဒၣ်ဟ့ၣ်ပှၤတၢ်မၤနၢၤအကျဲအကျိၤကွၢ်လၢတနံၤညါအံၤ ပကဒုးတၢ်အီၣ်, ဒီးဘါထုကဖၣ်, ဒီးထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါလၢ ပၢ်လၢအိၣ်လၢတၢ်ခူသူၣ်တဂၤအဃိ, ပစံးဘျုးနၤတကးဒံးဘၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါ လၢတၢ်ဒုးတၢ်အီၣ် တၢ်ဘါထုကဖၣ်, တၢ်ဒုးတၢ်အီၣ် တၢ်ရ့သးဒီးယွၤ, တၢ်ဒုးတၢ်အီၣ်ဒီးတၢ်ဒိးပၢဒိးဆှၢပသးလၢကစၢ်ယွၤအံၤ, မ့ၢ်တၢ်တခါလၢကဟ့ၣ်ပှၤတၢ်မၤနၢၤ, ဒီးဒုးဒိၣ်ထီၣ်ပှၤလၢတၢ်အိၣ်လၢကစၢ်ယွၤအပူၤ လၢပကဟံးန့ၢ်အါထီၣ်တၢ်ဆၢကတီၢ် အဃိတၢ်ဘျုးဒိၣ်မးလီၤ. တဂီၤညါအံၤ စူၢ်ဘၣ်ကစၢ်အဖိမုၣ် လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဟ့ၣ်အီၤတၢ်ဂံၢ်တၢ်ဘါ တၢ်စိတၢ်ကမီၤ, ဒီးနသးစီဆှံကမၤတၢ်လၢအပူၤမျးကယၤပှဲၤပှဲၤ, ဒီးတကးဒံးဘၣ် ဆိၣ်ဂ့ၤဘၣ်တနံၤအံၤကစၢ်ယွၤအကလုၢ်ကထါလၢအသီၣ်ထီၣ် ဒ်မ့ၢ်ဒၣ်စီၤနဃ့မယၤ အတၢ်အိၣ်မူ အဒိၣ်ကတၢၢ် ပကစၢ်ခရံာ်လၢအသိၣ်လိပှၤလၢပကလဲၤတၢ်အံၤအဃိန့ၣ်လီၤ. ကစၢ်သးဘိယွၤဧၢ, ပအိၣ်ဒီးပဖိဆံးဒီတဃံၢ်ခံဂၤလၢမ့ၢ်ပဒီပုၢ်ဝဲၢ်မုၣ်မုၣ်ဆံး, အဖိဒီတဃံၢ်ခံဂၤတနံၤအံၤချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ, ကစၢ်သးဘိယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ, ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်, အံးထွဲကွၢ်ထွဲပၢဆှၢအီၤတၢ်ဒိၣ်ထီၣ်, မ့ၢ်ဝဲဒၣ်ပိာ်ခွါဖိခံဂၤလၢအဃိတၢ်ဒိၣ်ထီၣ်ဆူညါဘိၣ်ဘံအီၤဒီးမၤလၢာ်အီၤလၢနတၢ်အဲၣ်, ဒီးကမ့ၢ်ဖိလုၢ်ဒိၣ်ပှ့ၤဒိၣ် ကဲထီၣ်ပှၤခိၣ်ဒိၣ်နၢ်လဲၢ် ဘၣ်ဆိၣ်ဂ့ၤဆိၣ်ဝါလၢနၤ, အံးထွဲကွၢ်ထွဲဒီးဆိၣ်ဂ့ၤဘၣ်ဖိခံဂၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢအတဃံၢ်ဖိအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤ လၢမတၤပတံၤသ့ၣ်ကိးခ့ဖီ ဒ်န့ၣ်အသိးကစၢ်သးဘိယွၤဧၢ, ပပုၢ်ဒ့ခွါဖိ Sunday မ့ၢ်ဂ့ၤ, ဒ်န့ၣ်အသိးပပုၢ်ဒ့ခွါစၢ်ဂ့ၤဒိၣ်မ့ၢ်ဂ့ၤ, ဃုာ်ဒီးပဖိမုၣ် လၢမ့ၢ်ဒၣ် Christina ကစၢ်သးဘိယွၤဧၢ, ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤကအိၣ်ဒံးအါဒံအါဂၤ လၢပဝဲသ့ၣ်တဖၣ် ပတသ့ၣ်ညါဘၣ်ဆၣ် ပဆၢဂ့ၤအဝဲသ့ၣ်ကိးဒံနီၢ်ဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤတကးဒံးဘၣ် နဆှၢပှၤ နွံတနွံညါအံၤတုၤလၢမုၢ်ယဲၢ်နံၤ လၢပဝဲသ့ၣ်တဖၣ် ကစၢ်ယွၤအဘျုးဒိၣ်ဘၢပဝဲသ့ၣ်တဖၣ်, ဒီးပအိၣ်မူဘၣ်, ပလဲၤက့ၤဖံးမၤဘၣ်, မၤလၤကပီၤဘၣ်ဒံးနၤ အဒိၣ်ကတၢၢ်သိၣ်လိပှၤ လၢကစၢ်တၢ်တိာ်ကလၢထီၣ်ပှဲၤထီၣ်လၢတနံၤညါအံၤ ကစၢ်ယွၤပာ်လီၤလၢပလိၤကိးဂၤဒဲးန့ၣ်တက့ၢ်. ပစံးဘျုးနၤဝံၤဒီးပအဲၣ်ဒိးဘါထုကဖၣ် ဆၢဂ့ၤဆၢဝါဃ့သကွံာ်ညါတၢ်လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်လၢမ့ၢ်တုၤဆူညါအဃၢ တနီၤဒုးမ့ၢ်ဝဲဒၣ် တၢ်ဆူးတၢ်ဆါလီၤ. တနီၤဒုးမ့ၢ်ဝဲဒၣ်ဒ့ၣ်ကိၢ်ကမၣ်အဂီၢ်, တနီၤနီၤဒုးမ့ၢ်ဝဲဒၣ်ဟံၣ်ဖိဃီဖိတၢ်ကီတၢ်ခဲ, တနီၤနီၤမ့ၢ်ဝဲဒၣ်ဖိလံၤသ့ၣ်တဖၣ်တၢ်ကီတၢ်ခဲ, ဒီးထံကီၢ်တၢ်ကီတၢ်ခဲသ့ၣ်တဖၣ်, တၢ်လဲၤတၢ်က့ၤတၢ်ကီတၢ်ခဲသ့ၣ်တဖၣ်အံၤန့ၣ် တနံၤညါအံၤမ့ၢ်ဝဲဒၣ် တၢ်ဝံတၢ်ယိးလၢဟဲပာ်ဒီးပဝဲသ့ၣ်တဖၣ် လၢပကပာ်ထီၣ်လၢကစၢ်ယွၤအမဲာ်ညါလီၤ. ပဝဲသ့ၣ်တဖၣ်ပသးလၢာ်ဒိၣ်မးလၢကစၢ်ယွၤအကလုၢ်ကထါ လၢအၢၣ်လီၤတၢ်ဒီးပဝဲသ့ၣ်တဖၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဃိတနံၤအံၤ ပဟဲပာ်ထီၣ်လၢကစၢ်ယွၤအလိၤဝံၤဒီးတဝံၤဒံးဘၣ်. ကစၢ်အနီၣ်ယိၤဘိလၢအဖှံလၢကစၢ်ကတဲာ်ကတီၤလၢပဂီၢ် ပကယိး ဒီးမၤလိတၢ်လၢကစၢ်ယွၤအအိၣ်အဃိန့ၣ်လီၤ. တၢ်ဘျုးဒိၣ်မးလီၤ. တနံၤအံၤ ကစၢ်လၢအကွဲမုာ်ပှၤ, ကစၢ်လၢဟ့ၣ်ပှၤတၢ်အၢၣ်လီၤလၢလၢပှဲၤပှဲၤ လၢမ့ၢ်ဝဲဒၣ်ကျဲထဲတဘိ လၢပကလဲၤဆူကစၢ်ယွၤအအိၣ်, ကျဲထဲတဘိလၢကဒုးမူထီၣ်ပတၢ်မုၢ်လၢ် လၢပှၤအါဂၤမၤတသ့နီတဂၤဆၢကတီၢ်န့ၣ် ကျဲလၢအမ့ၢ်ခရံာ်အံၤ ပဝဲသ့ၣ်တဖၣ်ပပိာ်နၤ ဆှၢပှၤဒ်ပှၤကွၢ်သိ, ဆှၢအသိ လၢအသ့ၣ်ညါအမံၤ, ဒီးအသိသ့ၣ်ညါစ့ၢ်ကီးအီၤဒီးလဲၤတၢ်လၢမဲာ်ညါဒီးပကပိာ်နခံန့ၣ်တက့ၢ်. ပနာ်သပှၢ်ကတၢၢ် ပကစၢ်ယွၤလၢပဘါအီၤန့ၣ် တဟ့ၣ်ပှၤတၢ်ဂုၤက့ၤလၢလီၢ်ခံဘၣ်. မ့မ့ၢ်တခီ ဟ့ၣ်ဒၣ်ပှၤတၢ်လဲၤဆူညါဒီးအီၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ, တၢ်မၤဂ့ၤထီၣ်ပနီၢ်လၢနီၢ်သးအံၤအဂီၢ် ပအိၣ်ဒီးတၢ်ဒုၣ်တၢ်အီၣ်တၢ်ဘါထုကဖၣ်, မ့တမ့ၢ်တၢ်ဆၢကတီၢ်အါအါဂီၢ်ဂီၢ်ဘၣ်ဆၣ် လၢတၢ်အိၣ်သး ဒီးလၢတၢ်ပာ်ဖှိၣ်ထီၣ်ပသး စှၤနၣ်ရံၣ်အံၤအပူၤန့ၣ် ကစၢ်သးဘိယွၤဧၢ, မ့ၢ်တၢ်တခါလၢကဒုးလၢထီၣ်ပှဲၤထီၣ်ဝဲဒၣ် ထဲခံဂၤသၢဂၤမ့ၢ်ပာ်ဖှိၣ်သးလၢယမံၤ ယကအိၣ်လၢအသိးကျါဒီးဒိကနၣ်အဃိန့ၣ် ကစၢ်သးဘိယွၤဧၢ, နကလုၢ်ကထါစံးစ့ၢ်ကီးပှၤ သုမ့ၢ်ဘါထုကဖၣ်လၢယမံၤန့ၣ် ယကစံးဆၢသုအဃိန့ၣ် တနံၤအံၤပအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤလၢ တၢ်မနုၤမးမၤကဒံကဒါအီၤတသ့ဘၣ် လၢအမ့ၢ်ဒၣ်တၢ်ကွၢ်ထီၣ်တၢ်သးကညီၤဆူကစၢ်ယွၤအအိၣ်န့ၣ်လီၤ. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢမၤသကိးတၢ်တဂီၤညါအံၤ လၢအဆှၢပှၤဆူကစၢ်ခီၣ်ထံးမဲာ်ညါကိးဂၤဒဲးဆိၣ်ဂ့ၤအီၤ, ဒ်န့ၣ်အသိး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ် လၢကစၢ်အခီၣ်ထံးမဲာ်ညါ တၢ်လီၢ်ဒုးအါပူၤလီၤ. ဘၣ်ဆၣ်ယွၤတဂၤဃီမဲာ်ညါ ပအိၣ်ဒီးပ မိၢ်ပၢ်သရၣ်သမါသ့ၣ်တဖၣ် ခိၣ်နၢ်သ့ၣ်တဖၣ် ဒီးပုၢ်သ့ၣ်တဖၣ် အါဒံအါဂၤအဃိ ပစံးဘျုးကစၢ်ယွၤလီၤ. လီၤဆီဒၣ်တၢ်ပဖုပီ အိၣ်လၢပသိးပကျါ ဘါထုကဖၣ်သကိးတၢ်ဒီးပှၤလီၤ. အဝဲစုထွဲတခီ အတၢ် ဆူးတၢ်ဆါ ဒီးအစုမုၢ်စုဘိသ့ၣ်တဖၣ်, တၢ်ဆူးတၢ်ဆါလၢမၤတံာ်တာ်အီၤ, အဝဲအသးဖိမံန့ၢ်ထီၣ်လံ ဘၣ်ဆၣ်မၤတၢ်ကဲ ဟ့ၣ်ကူၣ်ဟ့ၣ်ဖးတၢ်ကဲဒံး ဘါသကိးတၢ်ဒီးပဝဲသ့ၣ်တဖၣ်ကဲ, ဒီးအဒိၣ်ကတၢၢ်တနံၤအံၤ တၢ်စံးဆၢလၢကစၢ်ယွၤကစံးဆၢဝဲဒၣ် မ့ၢ်ဝဲဒၣ် တၢ်လၢပှၤကညီမၤတသ့ တၢ်ဆူးတၢ်ဆါ စီၤၡလမိၣ်ဒၣ်လဲာ် စီၤပၤဒၤဝံးဒၣ်လဲာ် နာ်ဝဲတပၢၢ်ဘုလၢမိၢ်ဟၢဖၢပူၤဖိသၣ်အဃံသ့ၣ်တဖၣ်ဒိၣ်ထီၣ်ဒ်လဲၣ်. ဘၣ်ဆၣ်ကစၢ်ယွၤမၤဝဲဒၣ် အဝဲဒၣ်နာ်ဝဲအသိး တနံၤအံၤပဃံပထူၣ်ပပျၢ်ခဲလၢာ်စ့ၢ်ကီး မ့ၢ်ဒၣ်ကစၢ်ယွၤတ့ဝဲဒၣ်န့ၣ်လီၤ. အဃိကစၢ်သးဘိယွၤဧၢ, ပဖုပီအဝဲဒၣ်တၢ်ဆူးတၢ်ဆါလၢမၤတံာ်တာ်အီၤ, နကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဆိၣ်ဂ့ၤဘၣ်စ့ၢ်ကီးဒ် အမၤသးဘိမ့ၢ်ဂ့ၤ, ဒူၣ်ဖိထၢဖိလၢဘၣ်ထွဲဒီးန့ၣ်တက့ၢ်. ပအိၣ်ဒီးပတံၤသရၣ်ဖးဒိၣ်သရၣ်ဆိ, အဝဲစ့ၢ်ကီးမ့ၢ်ပှၤတဂၤလၢကစၢ်ယွၤသူအီၤဒိၣ်ဒိၣ်မုၢ်မုၢ်, အဝဲဒ်ကစၢ်သးဘိယွၤဧၢ, ပနာ်လၢဘၣ်ဆ့ၣ်နီၤဝဲဒၣ်အါအဃိန့ၣ် အဝဲဒၣ်အကလ့ၢ် တၢ်ဆူးတၢ်ဆါတဆံးတက့ၢ်လၢအမၤတံာ်တာ်အီၤ လၢအဝဲဒၣ်အတၢ်မၤတံာ်တာ်အီၤတၢ်ဆူးတၢ်ဆါသ့ၣ်တဖၣ်အံၤအဂီၢ်ဘါထုကဖၣ်လီၤ. မ့ၢ်ပပှၤကလုာ် လၢအဖျိဆိတဂၤလၢကစၢ်ဆိးကါအီၤ ဟ့ၣ်အီၤတၢ်ဂံၢ်တၢ်ဘါ လၢနတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး သိအီၤကဘၣ်ဆိၣ်ဂ့ၤလၢနၤ, ဆိၣ်ဂ့ၤဘၣ်ဟံၣ်ဖိဃီဖိဒီးပှၤလၢအဘၣ်ထွဲဒီးအီၤ, ဒီးအဝဲတၢ်ကွဲးလံာ်ကွဲးလဲၢ် ဒီးတၢ်ရၤလီၤသ့ၣ်တဖၣ်ခဲလၢာ်စ့ၢ်ကီးဆိၣ်ဂ့ၤန့ၣ်တက့ၢ်. ပအိၣ်စ့ၢ်ကီး ဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒ်မ့ၢ်မၤကဘျၣ်ဖဲ အဝဲဒၣ်ကစၢ်သးဘိတၢ်ဆူးတၢ်ဆါလၢမၤတံာ်တာ်ခဲလၢာ် ဘါထုကဖၣ်လၢကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဖိမုၣ်ဖိတလံနၢ်ဖိ, ကစၢ်သးဘိအဝဲဒၣ်ဘၣ်အိၣ်ဒၣ်ထံလၢအကပၤလီၤ. ပဝဲပအိၣ်ထံလၢပကီၢ်ပူၤဒၣ်လဲာ် ကစၢ်သးဘိယွၤဧၢ, တဘျီဘျီတၢ်ကီတၢ်ခဲ အဝဲဘၣ်အိၣ်ထံလၢအကပၤယံာ်လံ, အဃိဘါထုကဖၣ်ကစၢ်သးဘိ နစိနကမီၤန့ၣ်မၤတၢ်ခဲလၢာ်သ့လီၤ. တနံၤညါအံၤတၢ်လၢပှၤကညီမၤတသ့ ကစၢ်ယွၤအဂီၢ်တမ့ၢ်တၢ်နီတမံၤဘၣ်အဃိ ပဟ့ၣ်ဖိမုၣ်တဂၤအံၤလၢကစၢ်ယွၤ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ် ပဖိမုၣ်လၢမ့ၢ်ဒၣ်ဆၢန့ၢ်သးမူစ့ၢ်ကီး, အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢမ့ၢ်ဒၣ်အသွံဖၠူၣ်အူအါန့ၣ်လီၤ. အဃိဘါထုကဖၣ်လၢအဝဲဒၣ်ဘၣ်တြီသွံၣ်တဘျီဂ့ၤတဘျီဂ့ၤန့ၣ် ကစၢ်သးဘိယွၤဧၢ, နစိနကမီၤဒီးနသွံၣ်စီဆှံလၢအသ့ကွံာ်ပဝဲပတၢ်ဒဲးဘးအံၤ, ကစူၢ်က့ၤလၢအဝဲဒၣ်အပူၤဒီးအဝဲဒၣ်ကပှဲၤက့ၤ, ဒီးကမ့ၢ်ပှၤတဂၤလၢအိၣ်ဆူၣ်အိၣ်ချ့ဒီးမၤလၤကပီၤနၤဒိၣ်ဒီးဆူညါလၢနီၢ်ခိနီၢ်သးကသ့အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢ Doctor သရၣ်ဒိၣ်ထံဖိနံၤအဂီၢ်န့ၣ်လီၤ. မ့ၢ်ကီၢ်နဲၣ်ရွဲၣ်တဂၤ, ဒီးပနၢ်ဟူဘၣ်တၢ်အဆၢလၢလဲၤပျၢ်သး လၢအဝဲဒၣ်နလၢတၢ်ဆံၣ်ချ့အဃိန့ၣ် ပနၢ်ဟူဘၣ်တၢ်အဆၢလၢအမ့ၢ်ဝဲဒၣ် မ့ၢ်ဒၣ်မွေးရာပါလီၤ. အဃိအဝဲဒၣ်ဘၣ်ကတီၤသးလၢကသံၣ်ကသီသ့ၣ်တဖၣ်အဃိ ဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါ မၤလၤကပီၤနၤအါထီၣ်, ဒီးနကဆိးကါအီၤအါထီၣ်, ဒီးကစၢ်သးဘိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါသ့ၣ်တဖၣ်အံၤအဃိ, ပဝဲသ့ၣ်တဖၣ်ဘါထုကဖၣ်အါထီၣ်လၢတၢ်ဂ့ၢ်သ့ၣ်တဖၣ်လၢ ကစၢ်ဖိခွါအံၤ ကမၤလၤကပီၤဘၣ်နၤဆူညါ အဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးသရၣ်မုၣ်မူခူၣ်, အဝဲဒ်ကစၢ်သးဘိနဟ့ၣ်အီၤတၢ်ဒိးစဲးသ့ၣ်တဖၣ်လၢအကီဒိၣ်မးလီၤ. မ့ၢ်မုၣ်ကနီၤစီဆှံတဂၤလၢလုၢ်ထီၣ်သးလၢနၤ, ဘၣ်ကွၢ်ဆၢၣ်မဲာ်ဒီး cancer လၢမ့ၢ် breast cancer ပျၢ်သး, ဒီးလၢခံကစၢ်အဘျုးဖှိၣ်ဒီးအိၣ်ဆူၣ်အိၣ်ချ့အုၣ်သး ကစၢ်ယွၤမၤတၢ်လၢအဂီၢ်, ကစၢ်ယွၤဆိးကါအီၤက့ၤသိၣ်လိတၢ်လၢလံာ်စီဆှံကၠိ, ဘၣ်ဆၣ်ခဲအံၤအဝဲဒၣ်ဘၣ်ဟဲက့ၤဆဲးက့ၤကဒီးသး, ဒီးပနၢ်ပၢၢ်ဝဲဒၣ်လၢကဘၣ်ကွဲးထုးထီၣ်ဒၣ်လဲာ်အဒၢလီၢ်သ့ၣ်သ့ၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, အဝဲဒ်အးလီၤတ့ၢ်သးလၢကစၢ်ယွၤခဲလၢာ်ခဲဆ့ ကစၢ်သးဘိယွၤဧၢ, တၢ်အဆူးအဆါလၢအိၣ်လၢအသွံၣ်ထံဖံးညၣ်ခဲလၢာ်အံၤန့ၣ်, ကသံၣ်ကသီဒ်မၤခဲလၢာ်တမ့ၢ်ကန့ၢ်ဘၣ်, ကသံၣ်သရၣ်ဒၣ်လဲာ်တမ့ၢ်နၢ်ကပၢၢ်ခဲလၢာ်ဘၣ်ဆၣ်, ကစၢ်ယွၤဧၢ နတ့လီၤလၢနစု, အဃိအဝဲဒၣ်တၢ်ဆူးတၢ်ဆါသ့ၣ်တဖၣ်အံၤ ပဘိးဘၣ်သ့ၣ်ညါဒီးခးဆိတၢ်ထုကဖၣ်လၢတချုးလဲၤထံၣ်ဒီးကသံၣ်သရၣ်အံၤ, ကစၢ်ယွၤဧၢ နမၤသ့န့ၣ်လီၤ. န့ၣ်တနံၤအံၤ ပကထံၣ်ဘၣ်ကဒီးတၢ်အုၣ်သးလၢအဝဲဒၣ်, ဒီးအဝဲဒၣ်ကဖျိထီၣ်ဒီးမၤလၤကပီၤဘၣ်ဒ်န့ၣ်ဒီး အုၣ်အသးဆူညါကွ့ၢ်ကွ့ၢ်ကသ့န့ၣ်လၢပှၤလၢအဘၣ်ကွၢ်ဆၢၣ်မဲာ် cancer ကဒဲကဒဲဒီးသ့ၣ်တဖၣ်, မၤန့ၢ်တၢ်ဂံၢ်တၢ်ဘါလၢအဝဲတၢ်အိၣ်မူပူၤလၢအသးမးဒိၣ်မး, ဒီးကစၢ်ယွၤဆိၣ်ဂ့ၤအီၤဒိၣ်မး, ဒီးပနာ်လၢကစၢ်ယွၤကဆိၣ်ဂ့ၤအီၤ ကဲထီၣ်ဒ်ပှၤအုၣ်သးလၢကစၢ်ယွၤမၤတၢ်လၢအဂီၢ် တပတီၢ်ဝံၤတပတီၢ် ဒ်ကစၢ်ယွၤအိၣ်ဒီးတၢ်တိာ်စ့ၢ်ကီးန့ၣ်တက့ၢ်. ဟ့ၣ်အီၤသးဒီးခီၣ်ရှဲး အလၢအပှဲၤလၢကစၢ်သးဘိအိၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအိၣ်တဘျုးဒံးတဘျုးဂၤ, ပုၢ်ဝဲၢ်ခွါကူၣ်မီၤဆၣ်ပၢ အဝဲဒၣ်ဘၣ်ဆဲးဝဲဒၣ် chemo, ဒ်န့ၣ်အသိး သရၣ်ဒိၣ်ထံမူအဖိမုၣ်ဆဲး chemo ဝံၤလံ, သရၣ်မုၣ်မုၢ်တြီၤ အဝဲဒၣ်ဆဲး chemo 15 ဖျၢၣ်, ဒီးကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် သရၣ်မုၣ်စံးဘျုးအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်ဘျုးမူအဂီၢ်မ့ၢ်ဂ့ၤ, ပတံၤသ့ၣ်ခိၣ်မဲာ်သၣ်အဂီၢ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကးအသးဒ်မ့ၢ်မးတၢ်ယၢၢ်သ့ၣ်တဖၣ်, ဒ်သိးပှၤလၢအဘၣ်ဆဲးက့ၤဝဲဒၣ်အသးလၢမ့ၢ်သရၣ်မုၣ်အ့ဘ့နံစၢ်, ဒ်န့ၣ်အသိးတံၤကီၢ်လါ ဒီးပှၤအဂၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်, တနံၤညါအံၤပဝဲသ့ၣ်တဖၣ် ပကစၢ်ယွၤလၢပဘါအီၤန့ၣ် ဒိၣ်န့ၢ်ဒံးကယဲၢ်ပတၢ်ကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ် နကလုၢ်ကထါအိၣ်ဝဲဒၣ် လၢလၢပှဲၤပှဲၤအဃိ တနံၤညါအံၤ ပတအးလီၤပသးလၢပှၤကညီစုပူၤဘၣ်. မ့မ့ၢ်ကီးပအးလီၤဝဲသ့ၣ်တၢ်ဆူးတၢ်ဆါလၢ ကစၢ်ယွၤလၢအစိာ်ကွံာ်တၢ်ဆူးတၢ်ဆါလၢသ့ၣ်ဖျၢၣ်တုၤဆူညါအံၤအလိၤ ဒီးဘိးဘၣ်သ့ၣ်ညါဝဲဒၣ်လၢမၤနၢၤဟီၣ်ခိၣ်တဂၤအံၤ လၢအဝဲဒၣ်ဟဲဝဲဒၣ်လၢဟီၣ်ခိၣ်ချၢဒ်သိး ကဒုးထူၣ်ဖျဲးထီၣ်က့ၤ ကယဲၢ်မ့ၢ်ပှၤလၢအဘၣ်တၢ်စၢဃာ်လၢမုၣ်ကီၤလံၢ်တၢ်မၤတံာ်တာ်အဃိန့ၣ် ပနာ်သပှၢ်ကတၢၢ်လၢတနံၤညါအံၤတမ့ၢ်လၢပဃိဘၣ် လၢခရံာ်အမံၤအဃိန့ၣ် တၢ်ဆူးတၢ်ဆါလၢမၤတံာ်တာ်ပှၤဘၣ် cancer သ့ၣ်တဖၣ်အံၤ ကဘျါခဲလၢာ်ခဲဆ့န့ၣ်တက့ၢ်. ယွၤပကစၢ်ဧၢ, ပသးအိၣ်ဘါထုကဖၣ်လၢပမါညါအဲၣ်စ့အဂီၢ်န့ၣ်လီၤ. အဝဲဒၣ် throat cancer စ့ၢ်ကီး, ဒီးအဝဲဒၣ်ဘၣ်ဆဲးက့ၤသးထီဘိလီၤ အံးထွဲကွၢ်ထွဲပၢဆှၢအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးတကးဒံးဘၣ် ကစၢ်သးဘိယွၤ နမၤသ့န့ၢ်ပဝဲသ့ၣ်တဖၣ် ပနာ်မျးကယၤပှဲၤပှဲၤလီၤ. တနံၤညါအံၤဒ်ပနာ်တၢ်အသိး ကစၢ်ယွၤကမၤစ့ၢ်ကီးန့ၣ် ပဝဲသ့ၣ်တဖၣ်ပသးတဒ့ဒီဘၣ်. ဆိၣ်ဂ့ၤဘၣ်အဝၤသးဘိ အဝဲဒၣ်ဘၣ်ကွၢ်ဆၢၣ်အသးဟိကဒီး အဃိဘၣ်ဆဲးက့ၤကိးသး ဆိၣ်ဂ့ၤအီၤ အံးထွဲကွၢ်ထွဲ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤန့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်ကၠီၤသဲး လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အဘ့ၣ်ဘီ နကဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤတၢ်ဆူးတၢ်ဆါ ပတံၤစၢ်ဃံလၤပၢ် လၢဘၣ်ထီၣ်တၢ်ဆါဟံၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, သးအိၣ်ဘါထုကဖၣ်လီၤဆီဒၣ်တၢ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်အီၤသ့ၣ်တဖၣ် တနီၤအသးပှၢ်လံ, ကစၢ်သးအိၣ်ဆိၣ်ဂ့ၤအီၤ, တနီၤဒုးမ့ၢ်သးစၢ်သ့ၣ်တဖၣ်ပာ်ဝဲဒၣ်န့ၣ်လီၤ. တနံၤညါအံၤ ကစၢ်သးဘိယွၤ လံာ်စီဆှံဒိလီၤလၢပှၤသံတခီပၤလီၤ. တၢ်သ့ၣ်တဖၣ်အံၤ တနံၤညါအံၤ ခီဖျိတၢ်ဒုၣ်တၢ်အီၣ်တၢ်ထုကဖၣ် ခီဖျိလၢပဟ့ၣ်လီၤအးလီၤဝဲသ့ၣ်တဖၣ်ဒီး ဟဲယီၣ်ဝဲသ့ၣ်တဖၣ်လၢကစၢ်ယွၤအမဲာ်ညါဒ်ပှၤလွံၢ်ဂၤလၢလံာ်စီဆှံပူၤအသိးန့ၣ်, ကစၢ်ဧၢ နကထံၣ်ပတၢ်နာ်ဒီးမၤဘျါက့ၤအဝဲသ့ၣ်တဖၣ်တၢ်ဆူးတၢ်ဆါခဲလၢာ်ခဲဆ့, တံၤသ့ၣ်ခိၣ်ဖးဝ့ၢ်ဖိ အိၣ်လၢလီၢ်မံခိၣ် 2 နံၣ်ဘျဲၣ်လံ, စုစ့ၣ်တဖၣ်ထွဲထီၣ်တန့ၢ်ဘၣ်, အိၣ်လၢလီၢ်မံခိၣ်ယံာ်ဒီးကတိၤတၢ်ဒၣ်လဲာ် ဃၢလီၤ. ဘါထုကဖၣ်မၤသးဘိလၢအကွၢ်အီၤဖိခံဂၤဆိၣ်ဂ့ၤအီၤ, ဒီးတၢ်လၢာ်ဘူၣ်လၢာ်စ့သ့ၣ်တဖၣ်ဒုးကအိၣ်အါမးလီၤ. ကစၢ်သးဘိယွၤဆၢကတီၢ်ခဲအံၤဒုး မ့ၢ်တၢ်ဆၢကတီၢ်လၢထုးထီၣ်ကျိၣ်စ့သ့ၣ်တဖၣ်ကီခဲအဃိ ကစၢ်သးဘိယွၤနကသုးကျဲၤကတဲာ်ကတီၤတၢ်အဂ့ၤကတၢၢ်လၢအဝဲသ့ၣ်အဂီၢ်, ဆိမၤဘီလ့ၣ်အဝဲဒ်သးစၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ပနာ်မုၢ်တနံၤ အဝဲဒၣ်ကဟးထီၣ်က့ၤဂ့ၤဂ့ၤဘၣ်ဘၣ် ဘၣ်ဂ့ၤဘၣ်ဝီ ဘၣ်လီၢ်ဘၣ်စး ဒီးစံးထီၣ်ပတြၢၤသကိးကစၢ်ယွၤလၢအမၤတၢ်, ဆိဘၣ်ပဒီပုၢ်ဝဲၢ်ကဲကဲ အဝဲဒ်ဟးထီၣ်က့ၤလီၤသ့ ဘၣ်ဆၣ်ဘၣ်ဒီးစဲးဖီကဟၣ်တၢ်မၤတံာ်တာ်ခီဖျိဘၣ်ကွဲးအခိၣ်နူာ်တခီ, အဃိဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိဒီးမၤစၢၤမၤဖီနၢမူ ပတထံၣ်အီၤယံာ်လံ, ဆိဘၣ်အီၤဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိဘၣ်အဝၤဒီးအဖိလၢအံးထွဲကွၢ်ထွဲအီၤ, ဒ်န့ၣ်အသိးဆိမၤစၢၤဘၣ်စ့ၢ်ကီးဒ် ပညါ design ထူမိၢ် 80 ဘျဲၣ်လံ, ဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါမၤတံာ်တာ်အီၤ, ပတံၤ အဲလ်ဝါအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်ခိၣ်မုၣ်ဖီအမိၢ်အဖုအဂီၢ်မ့ၢ်ဂ့ၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးဒ်န့ၣ်အသိး နကအံးထွဲကွၢ်ထွဲပၢဆှၢဘၣ်အဖုအဝဲဟီၣ်နံၤ, ဟီၣ်နံၤ နကဟ့ၣ်အီၤတၢ်ဂံၢ်တၢ်ဘါဒီးဟ့ၣ်အီၤတၢ်စိတၢ်ကမီၤလၢကစၢ်မၤဘျါက့ၤအီၤန့ၣ်တက့ၢ်. ဆိဘၣ်စ့ၢ်ကီးဒ် ပသရၣ်မုၣ်အဲၣ်မူဆ့အပၢ်အဂီၢ်မ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီး ကယဲၢ်မ့ၢ်ပှၤလၢကလံၤဒိအီၤသ့ၣ်တဖၣ်ခဲလၢာ် ပဟ့ၣ်လၢကစၢ်ယွၤလီၤ. ကစၢ်သးဘိယွၤ တနံၤအံၤနမ့ၢ်တၢ်ခဲလၢာ် ကစၢ်လၢမၤတၢ်ခဲလၢာ်သ့အဃိန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢဘၣ်သ့ကလံၤတမ့ၢ်တၢ်လၢအညီဘၣ်, ကစၢ်သးအိၣ်တနွံခံဘျီခံဘျီ ပုၢ်ဒ့မုၣ်ဆံးစၢ်ဖီမ့ၢ်ဂ့ၤ, ပတံၤသ့ၣ်ခိၣ်မူဒံးမ့ၢ်ဂ့ၤ, ဒ်န့ၣ်ပတံၤဝါန့ၢ်ဖီမ့ၢ်ဂ့ၤ, ဆိၣ်ဂ့ၤဘၣ်အဝဲသ့ၣ်ဘၣ်သ့ကလံၤ, ဒီးပှၤလၢအိၣ်ဒီးကလံၤတဂ့ၤသ့ၣ်တဖၣ်လၢမ့ၢ်ဖံစ့ ပဖု Reverend စီၤဘီ အဝဲစ့ၢ်ကီးကစၢ်သးဘိယွၤဧၢ, ချုးန့ၢ်လံာ်အိၣ်ဖျဲၣ်ဆၢက့ၤတလါညါအံၤ ပှဲၤထီၣ် 80 အဝဲဒၣ်ကလံၤစ့ၢ်ကီးဘၣ်အိၣ်ကသံၣ်ကသီလီၤ. ဆိၣ်ဂ့ၤဒီးမၤစၢၤဘၣ် ဟ့ၣ်အီၤတၢ်ဂံၢ်တၢ်ဘါ မၤလၤကပီၤဘၣ်နၤဒ်ဟ့ၣ်လုၢ်ထီၣ်တ့ၢ်လံသးအသိးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤအဲစတၢၣ်စ့ပၢ်ကလံၤပူၤလၢာ်အိၣ်, မၤတၢ်မျၢ်မၢပှဲၤမူကလံၤပူၤလၢာ်အိၣ်, တကးဒံးဘၣ် ကစၢ်သးဘိယွၤဘါထုကဖၣ်စ့ၢ်ကီး ဒီပုၢ်ဝဲၢ်ၡဝ့နၢ်ဝဲဒၣ်ကဘၣ်တလဲကလံၤအသီန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီး ပတံၤန့ၢ်ဘျုးကစၢ်ယွၤဘျုးဖှိၣ်ဒီး အဝဲဒၣ်ကလံၤအသီကဒိးန့ၢ်ဘၣ်ဒီးထီထီၣ်ဘၣ်ဘၣ်လီၢ်ဘၣ်စးခဲလၢာ်ခဲဆ့န့ၣ်လီၤ. တနံၤညါအံၤ ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါနးနးကလဲာ်လၢဖိမုၣ်ဂ့ၤဂ့ၤအဂီၢ်န့ၣ်လီၤ. အသးအိၣ်ဒံးတၢ် 19 နံၣ်လီၤ ကစၢ်သးဘိယွၤဧၢ, အဝဲဒၣ်ဘၣ်ကွဲးဒၣ်အံၤကီၢ် ခီဖျိလၢတၢ်ဆူးတၢ်ဆါသ့ၣ်တဖၣ်မၤတံာ်တာ်အီၤ, ဒီးပဘါထုကဖၣ်လၢအဝဲဒၣ်သးစၢ်မုၣ်တဂၤအံၤ တၢ်ဂံၢ်တၢ်ဘါလၢအလီၤစၢ်ဒီးအီၤ, ကစၢ်သးဘိယွၤဧၢ, တနံၤညါအံၤ တမ့ၢ်လၢကသံၣ်သရၣ်ဒီးကသံၣ်ဖီၣ်အဃိဘၣ်. လၢတနံၤညါအံၤ ပဝဲဒီပုၢ်ဝဲၢ်သ့ၣ်တဖၣ်လၢတၢ်ဆီၣ်လီၤပသးလၢကစၢ်ယွၤအမဲာ်ညါဒီးဘါထုကဖၣ် တၢ်ခဲလၢာ်လၢကစၢ်ယွၤမၤအံၤ ကမ့ၢ်လၢကစၢ်ယွၤအစိကမီၤဟးထီၣ်ဝဲဒၣ် လၢပဃ့ဘါထုကဖၣ်လၢတၢ်နာ်, ဒီးကစၢ်အဖိမုၣ်နီၢ်ဂ့ၤဂ့ၤအံၤ ကဘျါက့ၤဂ့ၤဂ့ၤဘၣ်ဘၣ်အဂီၢ် ဘါထုကဖၣ် ဒီးဆၢဂ့ၤဆၢဝါအီၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဖိခွါလၢအမ့ၢ်တူတူလ့ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးကထံချီလူအီၤမ့ၢ်ဂ့ၤ, ကစၢ်သးဘိနကမၤဘျါက့ၤဒီးကတဲာ်ကတီၤက့ၤတၢ်ဆိၣ်ဂ့ၤန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးဆီးချိုနှလုံးသွေးတိုးသ့ၣ်တဖၣ် အိၣ်ဝဲဒၣ်တဘျုးဒံးတဘျုးဂၤ, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပညါထူဝါ ဒီးဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး သရၣ်ဒိၣ်ယိၤသးမ့ၢ်ဂ့ၤ, ပမၤတ့ၢ်တ့ၢ်နွဲၣ်အဂီၢ်မ့ၢ်ဂ့ၤ, တကးဒံးဘၣ် သရၣ်ဒိၣ်ပနါဒိၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိးသရၣ်ဒိၣ်မၤကူး လၢနတၢ်သးခုကစီၣ်တၢ်ဖံးတၢ်မၤ အမိၢ်ထူထူသ့ၣ်တဖၣ်, ဆိၣ်ဂ့ၤဘၣ်ပဒီပုၢ်ဝဲၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, ဒ်န့ၣ်အသိးပဒီပုၢ်ဝဲၢ်မူဂ့ၤထူအဝၤသးဘိအဂီၢ်မ့ၢ်ဂ့ၤ, တံၤတဝါလ့ပၢ် အဝဲကစၢ်အဘျုးအဖှိၣ်အိၣ်ဆူၣ်အိၣ်ချ့ထီၣ်ဖဲအကြၢး, ဒ်န့ၣ်အသိးကစၢ်သးဘိအဲၣ်ကီၢ်မူပၢ်ဒ်ကစၢ်အဘျုးအဖှိၣ်အိၣ်ဆူၣ်အိၣ်ချ့ထီၣ်လံ, ကစၢ်သးဘိဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်ပညါစၢ်ယွၤအဲၣ် အဝဲဒၣ်ဘၣ်သါဒီး oxygen တဘျီတဘျီန့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပညါမိၢ် ကစၢ်သးဝဲဒၣ်အိၣ်ဒီးသွံၣ်ထီၣ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပညါမဲာ်ယၢၢ်မ့ၢ်ဂ့ၤ, ဆိၣ်ဂ့ၤဘၣ်ပသရၣ်မုၣ်အ့ဆိ, ကစၢ်သးဝဲဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပညါစၢ်လၢအထူမိၢ် ဒီးဆိၣ်ဂ့ၤဘၣ်စ့ၢ်ကီးဒံး ပတံၤဖးဘၢၣ်ခၣ်အိၣ်လၢသးပှၢ်ဆၢကတီၢ်တၢ်ဆူးတၢ်ဆါအကလုာ်ကလုာ်မၤတံာ်တာ်အီၤလီၤ. တံၤပတနံၤပၢ်ကစၢ်အဘျုးအဖှိၣ် ခဲအံၤကစၢ်သး အဝဲဒၣ်ဟဲက့ၤအိၣ်လၢကရူၢ်သၢ တၢ်ဘါယွၤကၠိကပၤ ဒီးပထံၣ်ဘၣ်လၢလဲၤထီၣ်က့ၤလီၤဖဲအကြၢးသ့လီၤ. ကစၢ်သးဝဲအဝဲဒၣ်အိၣ်ဒီးဆံးကဲးမ့ၢ်ဂ့ၤ အိၣ်ဒီးတၢ်ဆူးတၢ်ဆါလၢမၤတံာ်တာ်အကလုာ်ကလုာ် ဘၣ်ဆၣ်ကစၢ်နဘျုးနဖှိၣ် အဝဲဒၣ်ဂဲၤဆၢထၢၣ်တမံၤဝံၤတမံၤ လၢတၢ်ဆူးတၢ်ဆါမၤတံာ်တာ်လီၤ. ဆၢဂ့ၤဘၣ်ဒီးပုၢ်ဒ့မုၣ် လၢအမ့ၢ်ဒၣ်အဲၣ်ခုၣ်ဖီ လၢအဝဲဒၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါလၢအမ့ၢ်ဒၣ်ကလ့ၢ် တၢ်ဆူးတၢ်ဆါမၤတံာ်တာ်အီၤ ကသံၣ်သရၣ်မၤတဘၣ်ဘၣ် ဘၣ်ဆၣ်အဝဲဒၣ်တူၢ်ဝဲဒၣ်တန့ၢ်ဘၣ်အဃိ ကစၢ်သးဘါထုကဖၣ် အဝဲဒၣ်မ့ၢ်စ့ၢ်ကီးဖိသၣ်သးစၢ်တဂၤလီၤ. နကဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. မၤဘျါက့ၤတၢ်ဆူးတၢ်ဆါ ဒီးဆိၣ်ဂ့ၤဘၣ်မိၢ်ပၢ် ဒီးအံးထွဲကွၢ်ထွဲအီၤကိးဒံနီၢ်ဂၤဒဲး ဒီးဒီပုၢ်ဝဲၢ်သ့ၣ်တဖၣ်လၢအံးထွဲကွၢ်ထွဲအီၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆၢဂ့ၤဘၣ်သရၣ်မုၣ်စၢ်အဲၣ်လၢယုၢ်ဟံၣ်တၢ်ဆူးတၢ်ဆါမၤတံာ်တာ်အီၤစ့ၢ်ကီး ပအးလီၤလၢကစၢ်အစုပူၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမ့ၢ်ဝဲဒၣ်စုဆၢဆါခီၣ်ဆၢဆါသ့ၣ်တဖၣ်ဆိၣ်ဂ့ၤအီၤ, မၤဘျါက့ၤတၢ်ဆူးတၢ်ဆါခဲလၢာ်, ဒီးပအဲၣ်ဒိးဘါထုကဖၣ်ဒ်လၢမူခိၣ်အသိး တၢ်ကမၤသးလၢပထံပကီၢ်တဘ့ၣ်အပူၤ, ကစၢ်သးဘိပၢတၢ် ဒီးပာ်ထီၣ်စီၤပၤ ပာ်လီၤစီၤပၤန့ၣ်အိၣ်လၢကစၢ်အစုပူၤလီၤ. ပဆၢဂ့ၤဘၣ်ပှၤလၢဟံးန့ၢ်ဆူၣ်စိကမီၤသ့ၣ်တဖၣ် တၢ်ဆၢကတီၢ်တကတီၢ်တနံၤညါအံၤ မ့ၢ်ဝဲဒၣ်တၢ်သ့ၣ်နီၣ်ပီၢ်ယၢ်လီၤက့ၤအသး, ဒီးသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤအသး လၢတၢ်စိတၢ်ကမီၤန့ၣ်အိၣ်ဒၣ်ဒီးယွၤန့ၣ်လီၤ. အဃိမတၤမးဟံးဃာ်ယံာ်ယံာ်တန့ၢ်ဘၣ်န့ၣ် အဝဲသ့ၣ်ကသ့ၣ်ညါဝဲဒၣ်, ဒီးဒိၣ်ကတၢၢ်ခီဖျိလၢတၢ်ဟံးန့ၢ်ဆူၣ်တၢ်စိတၢ်ကမီၤအဃိ ပထံၣ်ဘၣ်ထံကီၢ်ဒီတဘ့ၣ်အပူၤ တၢ်ပူထီၣ်လီထီၣ် တၢ်ထီဒုၣ်ထီဒါသ့ၣ်တဖၣ်ဟဲပၢၢ်ထီၣ်လီၤ. ကစၢ်သးဘိဆိၣ်ဂ့ၤဘၣ်ပှၤကလုာ်ပှၤကညီသ့ၣ်တဖၣ် ကမ့ၢ်ပှၤလၢပာ်ဒိၣ်ကစၢ်ယွၤအါန့ၢ်ဒံးပာ်ဒိၣ်တၢ်ခဲလၢာ်, ဒီးကမ့ၢ်စ့ၢ်ကီးခိၣ်နၢ်သ့ၣ်တဖၣ်လၢလဲၤတၢ်လၢယွၤတၢ်ပၢတၢ်ဆှၢဒီးဘၣ်ဆိၣ်ဂ့ၤဆိၣ်ဝါ ကစၢ်စိာ်ကဖီထီၣ်က့ၤပှၤကလုာ်သ့ၣ်တဖၣ်လၢသ့ၣ်ညါနၤ, ဒီးတကးဒံးဘၣ် အံးထွဲကွၢ်ထွဲပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး လၢကလုာ်ကျါကဒဲကဒဲတၢ်လီၤမုၢ်လီၤဖးသုတအိၣ်တဂ့ၤ, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးသၢသုးက့သၢယဲၢ်သ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်လၢဘၣ်ဃ့ၢ်မှံဟး ဘၣ်ဃ့ၢ်ကဒံကဒါ ဒီးဘၣ်ဃ့ၢ်မှံဟးဖျိးသ့ၣ်တဖၣ်လၢတၢ်ဒုးတၢ်ယၤအဃိ ဆိၣ်ဂ့ၤအဝဲသ့ၣ်တဖၣ် ကတဲာ်ကတီၤတၢ်အိၣ်ဆိးအလီၢ် ဒီးတၢ်အီၣ်တၢ်အီသ့ၣ်တဖၣ် ဆိၣ်ဂ့ၤဘၣ်ဒီပုၢ်ဝဲၢ်လၢကီၢ်ကယါသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ် ကစၢ်ဘၣ်ကွၢ်လဲၤခီဖျိတၢ်ဃံးတစဲးန့ၣ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် တၢ်အီၣ်တၢ်အီသ့ၣ်တဖၣ်အပှ့ၤဒိၣ်နီၢ်မး ဟးထီၣ်လၢတၢ်ချၢတသ့ဘၣ် ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်လၢကချ့ၣ်ကီၢ်မ့ၢ်ဂ့ၤ လၢခၠီကီၢ်သ့ၣ်တဖၣ်မ့ၢ်ဂ့ၤ ဒီးတကးဒံးဘၣ် ကစၢ်သးဘိဒီပုၢ်ဝဲၢ်လၢနုၢ် CDM သ့ၣ်တဖၣ်မ့ၢ်ဂ့ၤ ဒီးဖိဆံးသနီလၢတမၤလိမၤဒိးတၢ်သ့ၣ်တဖၣ်မ့ၢ်ဂ့ၤ ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ဒီးဆၢကတီၢ်က့ၤတၢ်ဆူၣ်လီၤလံ ပှၤထူစံးမၤဝဲသ့ၣ်တဖၣ်လၢအမၤစံးမၤဝဲ ဆိၣ်ဂ့ၤအီၤ တကးဒံးဘၣ် ဖှံလီၤဘုချံသ့ၣ်တဖၣ်ကလီၤလၢဟီၣ်ခိၣ်ညၣ်ထံး ဆိၣ်ဂ့ၤဘၣ်ပှၤလၢအကွၢ် rubber သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအမၤသ့ၣ်ဝၣ်ကစီတၢ်ဖံးတၢ်မၤ, ပှၤတနီၤမၤပဒိၣ်တၢ်ဖံးတၢ်မၤ, တနီၤမၤ NGO တၢ်ဖံးတၢ်မၤ, တနီၤမၤ company တၢ်ဖံးတၢ်မၤ, အံးထွဲကွၢ်ထွဲပၢဆှၢဆိၣ်ဂ့ၤလဲၤဃုာ်တၢ်ဒီးအဝဲသ့ၣ်တဖၣ်, ဒီးပှၤလၢလဲၤမံဖံးလဲၤမၤလၢထံဆၢကီၢ်ဆၢထံဂုၤကီၢ်ဂၤကိးဂၤဒဲးဆိၣ်ဂ့ၤဘၣ်အီၤန့ၣ်တက့ၢ်. အက့တၢ်အကီအိၣ်ဒီးဒ်တၢ်လဲၤတၢ်က့ၤလီၤ. စးထီၣ်ခီဖျိလၢ COVID ဒီးပဘူၣ်ယွၤဘါယွၤစှၤလီၤဘၣ် တကးဒံးဘၣ် ခီဖျိလၢတၢ်စိတၢ်ကမီၤဟံးန့ၢ်ဆူၣ်အဃိ ကစၢ်သးဘိယွၤဧၢ ပထံၣ်ဘၣ်လၢသရိာ်စိမိၤသ့ၣ်တဖၣ်အါတက့ၢ် ပဘၣ်ဘါယွၤလၢအကးအသးလီၤ. မ့မ့ၢ်လၢခိဒုကစၢ်သးအိၣ်တၢ်ဆိၣ်ဂ့ၤလီၤ. ဘၣ်ဆၣ်လၢဝ့ၢ်သ့ၣ်တဖၣ်ဒု အိၣ်လၢအကးအသးလီၤအဃိ ကစၢ်သးအိၣ်တနံၤညါအံၤ ပဝဲသ့ၣ်တဖၣ်ပအိၣ်ဘၣ်လၢအကးအသး ဘၣ်ဆၣ်ကစၢ်ယွၤဒုတကးအသးကိးပဝဲသ့ၣ်တဖၣ်ဘၣ်. တနံၤညါအံၤပအိၣ်လၢသရိာ်စိမိၤမ့ၢ်တသ့ခဲလၢာ် ဘၣ်ဆၣ်လၢယွၤအဂၢၢ်ပူၤဒုပအိၣ်သ့ကိးဂၤဒဲးန့ၣ်လီၤ. န့ၣ်ပကမ့ၢ်ဖိသ့ၣ်တဖၣ်လၢပျဲကစၢ်ယွၤပၢပၢလဲၤတၢ်လၢပမဲာ်ညါ ဒီးကစၢ်သးမၤနၢၤတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့ ဆိၣ်ဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢအဟူးအသးသ့ၣ်တဖၣ် သရၣ်မၤချံမူမ့ၢ်ဂ့ၤ သရၣ်မထံဆၢမ့ၢ်ဂ့ၤ မၤကျိၤမ့ၢ်ဂ့ၤ ဒီပုၢ်ဝဲၢ်မုၣ်ခရံာ်စံၣ်ဖီမ့ၢ်ဂ့ၤ ဃုာ်ဒီးတၢ်ကထၢၣ်ဂ့ၤထူသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤပအဲၣ်ဒိးဘါထုကဖၣ်စ့ၢ်ကီးအလီၤဆီဒၣ်တၢ် ကစၢ်သးပှဲၤပဒီပုၢ်ဝဲၢ်သ့ၣ်တဖၣ်လၢဘၣ်တၢ်စၢဃာ်လၢမုၢ်ကီၤလံၢ် ဒီပုၢ်ဝဲၢ်ဃီသးထူ အဝဲဒၣ်ကစၢ်သးအိၣ်ကသံၣ်အဃိ ကစၢ်သးဘိယွၤတၢ်တဘၣ်လီၢ်ဘၣ်စးဒံးဘၣ် ဒီးတကးဒၣ်ဟံၣ်ဖိဃီဖိစ့ၢ်ကီးတဘၣ်လီၢ်ဘၣ်စးစ့ၢ်ကီးဒံးဘၣ်အဃိ ဘါထုကဖၣ်လၢအဝဲဒၣ်အဂီၢ်ဒီးပှၤလၢအဲၣ်တၢ်အီၣ်တၢ်အီသ့ၣ်တဖၣ် အဲၣ်တၢ်ကျိၣ်တၢ်စ့ အဲၣ်တၢ်မုာ်ဖံးမုာ်ညၣ် ဒီးကစၢ်သးဘီၣ်တဘျုးဂၤလၢတအိၣ်ဒံးလၢကစၢ်ယွၤအမဲာ်ညါအံၤ လၢအိၣ်လၢကျဲကပၤဟ့ၣ်လီၤပဝဲသ့ၣ်တဖၣ် ဒ်သိးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါက့ၤဒီးသ့ၣ်ညါက့ၤတၢ်အုၣ်က့ၤခီၣ်က့ၤကစၢ် လၢအဝဲသ့ၣ်တၢ်အိၣ်မူခါဆူညါကဲထီၣ်ပှၤလုၢ်ဒိၣ်ပှ့ၤဒိၣ်အစိၤ မၤစၢၤဘၣ်စ့ၢ်ကီးဒံးဖိသးစၢ်သ့ၣ်တဖၣ်လၢကတဲာ်ကတီၤသးလၢကထီၣ်လံာ်စီဆှံကၠိ ပဒ့ခွါလၢ်ဒိၣ်ထူ သရၣ်လၢ်ဒိၣ်ထူမ့ၢ်ဂ့ၤ ပဒ့မုၣ်သရၣ်မုၣ်ကၠူနိၣ်မ့ၢ်ဂ့ၤ ပဒ့ခွါထီလၢ်သ့ၣ်တဖၣ်မ့ၢ်ဂ့ၤ ဒ်န့ၣ်အသိးကစၢ်သးဘျုးဖှိၣ်ဃိ သရၣ်ပျီလါ အဝဲဒၣ်ဒ်ထီၣ်ဘၣ်လံာ်စီဆှံကၠိလံ ဆိၣ်ဂ့ၤအီၤကမ့ၢ်ပှၤလၢကျဲးစၢးတၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ပအိၣ်စ့ၢ်ကီးဒီး တၢ်မၤလိကစၢ်ယွၤကလုၢ်ကထါသ့ၣ်တဖၣ်မ့ၢ်ဂ့ၤ, တၢ်ဃ့သကွံာ်ညၣ်, ဒီးဒ်တနံၤညါအံၤပအိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်အသိး ကစၢ်သုတမ့ၢ်ပှၤမၤဟူပမၤတဂ့ၤ, သုတမ့ၢ်စ့ၢ်ကီးလုၢ်လၢ်တဂ့ၤ, သုတမ့ၢ်စ့ၢ်ကီးပသုးအီၣ်တၢ်အီၣ်တဂ့ၤ. မ့မ့ၢ်ကမ့ၢ်ဝဲဒၣ်တၢ်နီၢ်နီၢ်လၢတၢ်သ့ၣ်ညါဆၢက့ၤကစၢ်အဘျုးအဖှိၣ်, ဒီးတနံၤညါအံၤ ပဝဲသ့ၣ်တဖၣ်ပကအိၣ်ကတဲာ်ကတီၤသးလၢကစၢ်ယွၤအဂီၢ်ကိးဆၢကိးတီၢ်ဒဲးအဂီၢ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်မၤတံာ်တာ်တနီၤ တၢ်ဖံးတၢ်မၤတဘၣ်လီၢ်ဘၣ်စး, ဒီးတနီၤကစၢ်သးဟံၣ်ဖိဃီဖိတမုၢ်တလၤဘၣ်, တနီၤကစၢ်သးဘိယွၤဧၢ, အိၣ်စ့ၢ်ကီးဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်ကိးဂၤဒဲးလၢအလီၢ်ကျဲသနၢၣ်ဒၣ် တနံၤညါအံၤပပာ်ထီၣ်လၢကစၢ်ယွၤအမဲာ်ညါလီၤ. တၢ်လၢတၢ်ပှဲၤတမ့ၢ်ဘၣ်, တၢ်လၢတၢ်ပှဲၤမ့ၢ်ဒၣ်ထဲခရံာ်တဂၤန့ၣ်လီၤ. အဃိကစၢ်သးဘိယွၤဧၢ, တနံၤညါအံၤကစၢ်အကလုၢ်ကထါမ့ၢ်ဂ့ၤ, တၢ်စံးထီၣ်ပတြၢၤသ့ၣ်တဖၣ်မ့ၢ်ဂ့ၤ, ဒီးအဒိၣ်ဒီးပဝဲလၢစံးထီၣ်ပတြၢၤကစၢ်ယွၤသ့ၣ်တဖၣ်အံၤ ကိးဒံနီၢ်ဂၤဒဲးလၢပအိၣ်လၢကစၢ်ခီၣ်ထံးမဲာ်ညါအံၤ, တၢ်လိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, တၢ်လိၣ်ဒီးဟံၣ်ဖိဃီဖိမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ ခဲလၢာ်ဒ်ပဘါထုကဖၣ်တမ့ၢ်ကလၢာ်ဘၣ်. ဘၣ်ဆၣ်ကစၢ်သးဝဲ နမ့ၢ်ကစၢ်လၢအိၣ်လၢပာ်စုထွဲဒီးဃ့န့ၢ်တၢ်လၢပဝဲသ့ၣ်တဖၣ်ခဲလၢာ်ခဲဆ့အဂီၢ်, ဒီးမၤပှဲၤက့ၤတၢ်အါန့ၢ်ဒံးတၢ်လၢပဃ့, တကးဒံးဘၣ် ပဆၢဂ့ၤဘၣ်သူၣ်က့သးပှၢ်သ့ၣ်တဖၣ်လၢဆၢကတီၢ်ခဲအံၤကိးဒံနီၢ်ဂၤဒဲး, ဟ့ၣ်ဝဲသ့ၣ်တဖၣ်သးတၢ်ဂံၢ်တၢ်ဘါတၢ်စိတၢ်ကမီၤခီဖျိသးလၢနၤဒီးကမ့ၢ်ပှၤသ့ၣ်တဖၣ်လၢအစံးဝဲဒၣ်ဒ်စီၤယိၤဟၣ်သးပှၢ်စံးဝဲဒၣ်, ယနၢ်ဟူတၢ်သးခုအဒိၣ်န့ၢ်ဒံး ယနၢ်ဟူဘၣ်ယဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီတအိၣ်ဘၣ်အဃိန့ၣ် ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ်, ယွၤတၢ်ဂံၢ်တၢ်ဘါခီဖျိသးလၢနၤကိးဒံနီၢ်ဂၤဒဲးဒီးဆိၣ်ဂ့ၤဘၣ်နတၢ်အိၣ်ဖှိၣ်တဖုအံၤ, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ပှၤကညီဘျၢထံခွ့ဆၢခိၣ်နၢ်သ့ၣ်တဖၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ်ပှၤလၢဟ့ၣ်လီၤသးလၢသးခုကစီၣ်တၢ်ဖံးတၢ်မၤ တၢ်မၢဖိသ့ၣ်တဖၣ်မ့ၢ်ဂ့ၤ, တၢ်မၢလီၤသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးလၢတၢ်သးတဖျၢၣ်ဃီ, ဆိၣ်ဂ့ၤဘၣ်ပှၤကညီဘျၢထံခွ့ဆၢအဖီလာ်ပအိၣ်စ့ၢ်ကီးဒီး KBC Hospital, ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး လၢလုၢ်ထီၣ်အသးလၢတၢ်သးခုကစီၣ် ဒီးလၢပှၤကလုာ်အဂီၢ်ဆိၣ်ဂ့ၤအဝဲသ့ၣ်တဖၣ်, ဒီးဒိၣ်ထီၣ်တၢ်ဆါဟံၣ်တဖျၢၣ်စ့ၢ်ကီးကစၢ်သးဘိယွၤဧၢ, နကဒုးပျၢတၢ်ပာ်ဒ့ၣ်ပာ်ကမၣ်အကလုာ်ကလုာ်ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဘါထုကဖၣ်ပှၤလၢအမၤသကိးတၢ်ကိးဂၤဒဲးအဂီၢ်လီၤ. တနံၤညါအံၤ ဒီပုၢ်ဝဲၢ်သ့ၣ်တဖၣ်လၢဘါသကိးတၢ်ဒီးပှၤဝံၤမး စးထီၣ်နီၣ်ဝဲဒၣ် taxi ဒီး line bus သ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပကွၢ်ထီၣ်တၢ်သးကညီၤဆူနၤ ဃ့သကွံာ်ညါထီၣ်တၢ် လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်န့ၣ် တမ့ၢ်တၢ်လၢတၢ်ပှဲၤဘၣ် ပသ့ၣ်ညါဂ့ၤဂ့ၤကလဲာ်လီၤ. ဘၣ်ဆၣ်ပသးမံထွဲခံတမံၤလၢကစၢ်လၢအိၣ်လၢပာ်စုထွဲဃ့ဒီးမၤပှဲၤန့ၢ်ပတၢ်လိၣ်သ့ၣ်တဖၣ် အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိး, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်ဒီးစံးဘျုးဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤဒီးကိးထီၣ်တၢ်သးကညီၤလၢနၤ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢအမၤန့ၢ်ပှၤလၢာ်ခဲလၢာ်ခဲဆ့လၢသ့ၣ်ဖျၢၣ်ထူၣ်စုညါအလိၤဒီးဘိးဘၣ်သ့ၣ်ညါဝဲဒၣ်, ယမၤန့ၢ်သုတၢ်လၢသုဘၣ်တူၢ်, တၢ်လၢသုဘၣ်ပျံၤ, တၢ်စၢဃာ်သ့ၣ်တဖၣ် တၢ်ကီတၢ်ခဲခဲလၢာ် ယစိာ်ဃုာ်, ဃုာ်ဒီးတၢ်ပျၢ်ထီဝံၤဒီး တၢ်စိတၢ်ကမီၤလၢအိၣ်ဒီးခရံာ်တၢ်ဃူတၢ်ဖိး လၢအမၤနၢၤတၢ်သံ ကလီၤကဒုလၢယွၤအပှၤမုၣ်ကိးဒံနီၢ်ဂၤဒဲးအလိၤ တၢ်အိၣ်မူလၢပၢၤဒံးထံကလ့ၤဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. မ်ယွၤဆိၣ်ဂ့ၤအပှၤမုၣ်ကိးဂၤဒဲးတုၤတီၤန့ၣ်တက့ၢ်. တၢ်ဘျုး, တၢ်ဘျုး.